ဂီၤလၢအဂ့ၤ, အိၣ်ဆူၣ်အိၣ်ချ့ ဒီပုၢ်ဝဲၢ်သ့ၣ်, မၤန့ၢ်အီၣ်ကဲ, ဒီးတနံၤညါအံၤန့ၣ် ယလၤလီၤဒီးတၢ်ခံသၢ လဲၤလၢနၣ်ရံၣ်ဘျီဃီ ကွၢ်တဖျါတၢ်ခံသၢ direct နီၤ, မ့ၢ်ယကွဲးလံာ်ဖျါတဖျါ OK နီၤ. ကဲ, တနံၤညါအံၤဒ် မ့မ့ၢ်လၢပဝဲ ယအဲၣ်ဒိးတဲဟီန့ၣ် ဟီၣ်ခိၣ်ချၢတၢ်မုၢ်လၢ်ဒ်လၢယဂီၢ်န့ၣ် လၢသုးက့လွံၢ်တကပၤဒီး တပီအိၣ်အါကဲၣ်ဆိးဘၣ်နီၤ. ဒီးအဝဲန့ၣ် ဘၣ်မနုၤအဃိလၢ ပတဲဒ်န့ၣ်လဲၣ်န့ၣ် ပတဲထီဘိလီၤ. တၢ်လၢပှၤကညီန့ၣ် ပတၢ်ပာ်ဒိၣ်လိာ်သး ဒီးပတၢ်ထံၣ်ဒိၣ်လိာ်သး ခီဖျိလၢပ တဂၤဒီးတဂၤန့ၣ် ပတၢ်သူၣ်မံသးမုာ်လိာ်သးတအိၣ်ဘၣ်. အဃိန့ၣ်န့ၣ် ကဲထီၣ်သးကလီၤ. ပကဘၣ်အိၣ်မူကအံၤတစိၤဘၣ်တစိၤဒီး လၢဖိစိၤလံၤစိၤနာ်က့ သးတၢ်ဆါ ဒီးအဝဲန့ၣ် တၢ်သူၣ်ဟ့သးဟ့အချံသ့ၣ်တဖၣ်န့ၣ် ကမဲထီၣ်ကဒီးလၢခံတစိၤဘၣ်တစိၤန့ၣ်လီၤ. ခီဖျိလၢမတၤလဲၣ်, ခီဖျိလၢပကဲပှၤကညီဖိန့ၣ် ပတသ့ၣ်ညါလီၤပသးလၢ ပမ့ၢ်ကညီ တံၢ်နီၢ်ဘၣ်အဃိန့ၣ်ဒီး ပဝဲတဂၤဒီးတဂၤ တဖုဒီးတဖုန့ၣ် အ့ၣ်လိာ်တိၢ်လိာ်မၤသံလိာ်. အံၤ ကဲပကတဲဝဲဒၣ်ဘၣ်ဃးဒီး သုးခိၣ်ပၢ်မှဲအဂ့ၢ်တစဲးဖိ, မ့ၢ်ဘျီန့ၣ်ဒီး ပကတဲဝဲသုးက့လွံၢ် သုးခိၣ်မူအဂ့ၢ်တစဲးဖိ, မ့ၢ်ချုးတနံၤမးဒီး ပကမၤဝဲဒၣ် reaction လၢအတဲတၢ်. ဘၣ်ဆၣ်တနံၤညါန့ၣ် ယအဲၣ်ဒိးပှဲၤထံနီၤဖးက့ၤတၢ်ကတိၤအီၤန့ၣ်ဒီး ယဲဒ်ယသး ပှၤသံကွၢ်ဝဲဒီး အဝဲန့ၣ် တနီၤသံကွၢ်ဝဲ, အဲၣ်ဒိးသံကွၢ်ဝဲဒီးသံကွၢ်ဝဲန့ၣ် ဒီးမၤသးဒ်လဲၣ် ဘျီညါအံၤ တၢ်အိၣ်သးလၢ သုးက့လွံၢ်တကပၤ အဝဲန့ၣ်သုးခိၣ်ပၢ်မှဲဒီး အဝဲန့ၣ်သုးခိၣ်အဲၣ်ခွံ လၢမနုၤလဲၣ် ဆၣ်ကဆီသူတြိၤတၢ်ဂ့ၢ်တၢ်ကျိၤန့ၣ်, ဒီးယထံၣ်စ့ၢ်ကီးလၢတၢ်ကစီၣ်သန့သ့ၣ်တဖၣ်န့ၣ် ပာ်လီၤဝဲက့ၤလၢ KTLA အတၢ်ကစီၣ်မ့ၢ်ဂ့ၤ, လၢ KNLA အတၢ်ကစီၣ်မ့ၢ်ဂ့ၤ, ဒီးပထံၣ်လၢ အဝဲန့ၣ် စီၤရၣ်ရၣ် သုးခိၣ်ရၣ်ရၣ်ပာ်လီၤဝဲက့ၤ, အဝဲန့ၣ် ခီပညီန့ၣ် အဃိန့ၣ် တနံၤညါပကပှဲၤထံနီၤဖးက့ၤတၢ်သ့ၣ်တဖၣ်အံၤ ခီပညီတၢ်ကစီၣ်ဒီးဟးထီၣ်ဝဲခံကပၤလၢာ် လၢန့ၣ်တကပၤတမံၤ ဟးထီၣ်လံ ဒီးလၢတကပၤတမံၤန့ၣ် ဟးထီၣ်လံနီၤ. အဃိန့ၣ်န့ၣ် ပပှဲၤထံနီၤဖးသ့လံမးနီၤ. ယဲယတဲဟီန့ၣ်ဒီး မ့မ့ၢ်လၢ KNU လၢသုးက့လွံၢ်တကပၤန့ၣ်ဒီး အဝဲန့ၣ်ဒ်န့ၣ်လီၤ. တဘျီအခါ KTLA မ့ၢ်ခးသံဝဲဒၣ်ခိၣ်နၢ်ဒီး KTLA သ့ၣ်တဖၣ်န့ၣ် ကသးခုခါဒီး အဝဲကသးအုးဝဲသ့နီၤ. တဘျီညါအံၤဒီး အဝဲ ကသိး သုးခိၣ် မ့မ့ၢ်လၢ KTLA အသုးဖိသံဖိသံလီၤယိယိဖိန့ၣ် တသးခုဘၣ်. ဘၣ်ဒိဘၣ်ထံးလၢမၤသးလၢအသုးရ့ၣ်ခိၣ်ပတီၢ်ဒုၣ်နီၤဒီး ဒဲကုပီခီၣ်ကယၢ်က့ၤလီၤ. တၢ်န့ၣ် ယဲဒၣ်ယတတဲလၢဘိဒီးမ့ၣ်ပိၢ်ဒီး ပှၤတဂၤအံၤအတၢ်ကမၣ်လီၤ. ပှၤတဂၤအံၤန့ၣ် လဲၤဒိးဝဲလီၤန့ၣ် ပတထံၣ်လၢပမဲာ်ဘၣ်န့ၣ် ပတဲတသ့ဘၣ် တၢ်လၢမ့ၣ်ပိၢ်န့ၣ်. ဒီးနလဲၤဒီးနဒိး လၢနတဖုလဲၤဒီးဒိး တၢ်တမ့ၢ်လၢနကစၢ်အ့ၣ်န့ၣ် နကစၢ်နမ့ၢ်တခူၣ်တၢ်ဟးလီၢ်ဘၣ် ဒီပုၢ်ဝဲၢ်နစၢ်ဝါမး ကိးမုၢ်နံၤဒဲးန့ၣ် တနံၤနံၤန့ၣ် တဘျီဘျီန့ၣ် နကယီဘၣ်န့ၣ်အ့ၣ်ကိၢ်ဃ့အလီၢ်လီၤ. နမၤပလၢ်မၤန့ၣ် အ့ၣ်ကိၢ်ဃ့အလီၢ်န့ၣ် နကယီဘၣ်တၢ်တၢ်လီၤ. တၢ်မၤထီၣ်နဟးမၤကပိာ်ကပၤယါန့ၣ်မး. ဒ်သိးခဲအံၤန့ၣ် တၢ်ကဲထီၣ်သးသုးက့လွံၢ်န့ၣ် လဲၤပာ်ဒ့ၣ်ပာ်ကမၣ်ဒီး သုးခိၣ်ပၢ်မှဲန့ၣ် ယီၢ်လီၤဘၣ်က့ၤ ကစၢ်ဘိဟါ မ့ၢ်ယီၢ်လီၤဘၣ်ဝဲဒၣ်မနုၤ ပာ်လီၤဝဲဘိဟါ လၢန့ၣ်တကပၤတဲဒီးဝဲ တဲဝဲဒၣ် သုးခိၣ်ပၢ်မှဲန့ၣ် ထီၣ်ဘျီဒီး လၢန့ၣ်တကပၤန့ၣ် ဒိးလီၤပာ်ဘိကန့ၣ်မး. နာ်က့ယကနၣ်ဝံၤလၢာ်လံ အဝဲသ့ၣ်တဖၣ်ခံကပၤလၢတၢ်ပှဲၤထံနီၤဖးလဲၢ်လံဒီး အဃိန့ၣ်ဒီး ယအဲၣ်ဒိးတဲ မ့မ့ၢ်လၢ သုးခိၣ်ပၢ်မှဲဒီးဘၣ်ဒိ လၢမ့ၣ်ပိၢ်န့ၣ် ခီၣ်ဒ့ဘၣ်ဒိဖးနးညါမး တၢ်န့ၣ်မ့ၢ် တၢ်န့ၣ်ဂ့ၤဒ်လဲၣ် တဂ့ၤဒ်လဲၣ် ဒီးအဝဲန့ၣ်အိၣ်လၢကသံၣ်သရၣ်တၢ်ဆၢတဲာ်လီၤမး. တၢ်တဒူၣ်န့ၣ်ဟီန့ၣ် တဘၣ်ဃးပှၤဘၣ် တၢ်လၢ တၢ်ဘၣ်ဒိဘၣ်ထံး တၢ်ဆိးက့ဆါဘီန့ၣ် ဘၣ်ဃးလၢကသံၣ်သရၣ် မ့မ့ၢ်လၢသူၣ်လၢသးနီၤ ခိၣ်နူာ်တမၤတၢ်လၢၤဘၣ် သးတမၤတၢ်လၢၤဘၣ် ဘၣ်ဃးလၢခိၣ်နူာ်တၢ်သရၣ် မ့ၢ်ဘၣ်ဃးလၢတၢ်ဆူးတၢ်ဆါဒုၣ်န့ၣ်ဟီ ဘၣ်ဃးတၢ်ဆူးတၢ်ဆါသရၣ်သ့ၣ်တဖၣ်န့ၣ် မ့မ့ၢ်လၢကၠိဒီး လဲၤကၠိသရၣ်ဒ်န့ၣ် တခါလၢလီၤလီၤလဲဝဲဒၣ်န့ၣ်လီၤ. ဘၣ်ဆၣ်နာ်က့ဒီး ခဲခဲအံၤဒီး အဝဲန့ၣ် သုးခိၣ်ပၢ်မှဲဒီး အိၣ်ဝဲဒၣ်လၢတၢ်ဘၣ်ဒိဘၣ်ထံးအကတီၢ်ဒ်န့ၣ် ဒ်သိးပတဲမုၢ်ကၢၤနီၤ ခီၣ်ဒ့န့ၣ် မ့ၢ်တၢ်မ့ၢ်ပာ်ဖျါအီၤဒီး အဝဲန့ၣ်ဖျါသ့ မ့ၢ်တပာ်ဖျါဘၣ်ဒီး ဖျါဘၣ်သ့မးနီၤ. နာ်က့ဒီး သုဝဲသ့ၣ်တဖၣ်ဒီး သ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ် ကဲ ဘၣ်မနုၤအဃိလၢခီၣ်ဒ့ဘၣ်ဘၣ်လၢမ့ၣ်ပိၢ်လဲၣ်, လၢတၢ်ဂ့ၢ်မနုၤလဲၣ်, တၢ်အိၣ်သးဒ်လဲၣ်ဖီခိၣ် ဒီးပက့ၤကွၢ်ကဒါက့ၤတလီၢ်လီၢ် လၢဒ်သိးပတဲန့ၣ်လီၤ. တၢ်ဝဲပဘၣ်တဲတလီၢ်လီၢ်အိၣ်ထီၣ်, ဒီးခီဖျိလၢပက့ၤကနၣ်က့ၤတၢ်ကစီၣ်သ့ၣ်တဖၣ်တလီၢ်လီၢ်န့ၣ် မ့ၢ်ဝဲဒၣ်တၢ်လၢအကဲထီၣ်သး တထူၣ်တဆါဘၣ် ခီဖျိလၢတဆီတလဲတအိၣ် အိၣ်တခါအံၤလီၤ. နထံၣ်ယၤဒီး ယကခးသံနၤ, ယထံၣ်နၤဒီးယကခးသံနၤ, အဝဲန့ၣ်လီၤ. အခီပညီပတီၢ်န့ၣ်တုၤဖဲန့ၣ်ဒီးအဃိန့ၣ်ဒီး တၢ်ကစီၣ်လၢအကလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်, အိၣ်ထီၣ်ကဲသိး တနံၤညါအံၤသုးခိၣ်ပၢ်မှ့အီၤဒၣ် ကဲခိၣ်ကဲနၢ်ဒိၣ်ဖးဒိၣ်တဖဲန့ၣ်နီၤ, ခီၣ်ဒံးဘၣ်လၢမ့ၣ်ပိၢ်ဒီးအဝဲန့ၣ် မ့ၢ်တၢ်ကစီၣ်လၢ ပှၤသူၣ်ပိၢ်သးဝးဝဲက့ၤဒီး ပှၤဆၢကနၣ်ဘၣ်ဝဲက့ၤမးဒ်န့ၣ် မ့ၢ်လၢပှၤကသးခုဒိၣ်ကတၢၢ်န့ၣ် မ့မ့ၢ်ဒ်သိးလၢပှၤလၢ ထီဒါဝဲဒၣ် ဒ်သိး KTLA လၢသုးက့လွံၢ်သ့ၣ်တဖၣ်န့ၣ်ဒီး ကဆ့ၣ်နီၤပီၢ်ခီၣ်လဲၤလိာ်ဒီး ကဒဲစုဒဲခီၣ်လဲၤလိာ်လီၤ ဘၣ်ပိာ်လၢသုးခိၣ်ပၢ်မှ့ ခီဖျိနနၢ်က့ၣ်ဧါ, ခီဖျိလၢနတဒိကနၣ်တၢ်ဘၣ် မနုၤမတၤဒ်န့ၣ်, အဝဲသ့ၣ်ဟီန့ၣ် ဘျံးတဝဲၢ်ကဒဲဒဲ ပှၤမ့ၢ်ခးလိာ်သး အတနၢ်ပၢၢ်ဘၣ် သုးခိၣ်မူဝ့ၤန့ၣ် ကိညၢ်လီၤသုးခိၣ်မူဝ့ၤအပှၤသ့ၣ်တဖၣ်န့ၣ် အါတက့ၢ်ပှၤဘျံးတဝဲၢ်ဖိ ကဆ့ၣ်ဖိတီသူဖိဒူၣ်န့ၣ်တဲနၤ, ပှၤမ့ၢ်တဲခးခးတမ့ၢ်အနၢ်ပၢၢ်ဒၣ်, ပှၤမ့ၢ်တဲဟၢမၤပံၣ်, အဝဲန့ၣ် အမ့ၢ်နၢ်ထီဒ်အီၤန့ၣ် အဝဲသ့ၣ်တဖၣ်မၤတဘၣ်ဘၣ် ပတၢ်လၢပယီၤသ့ၣ်တဖၣ်န့ၣ်, အဝဲန့ၣ်ကနၣ်တၢ်ဒီးဝံၤလီၤ. ဒီးအဝဲသ့ၣ်အီၤန့ၣ် သုလဲၤခးတၢ်ဝဲမ့ၢ်ပပှၤကလုာ်လီၤ, သုလဲၤဒိးလီၤတၢ်ဝဲမ့ၢ်ပပှၤကလုာ်တၢ်လီၢ်လီၢ်န့ၣ်, တၢ်လၢပဒုးတၢ်န့ၣ် ပဘၣ်ဒုးပဒုၣ်ပဒါမ့ၢ်ဒၣ်ဟီသုးခိၣ်မူဝ့ၤတဲဝဲန့ၣ်, ပပျၢ်ခိၣ်န့ၣ် ဒုးနဲၣ်ဃီၤဝဲဒၣ်ဆူ ဒုၣ်ဒါနာ်က့ခဲခဲ ပပျၢ်ခိၣ်ပဘၣ်က့ၤဒုးနဲၣ်လီၤက့ၤလၢ သုးခိၣ်အဲၣ်ခွံသ့ၣ်တဖၣ်န့ၣ် အဃိန့ၣ် အဝဲသ့ၣ်တဖၣ်န့ၣ် သးဟ့ဝဲဒၣ်ပှၤကညီဒိၣ်န့ၢ်ဒံးအသးဟ့အဒုၣ်အဒါအဃိန့ၣ် ဖိသ့ၣ်လံၤသ့ၣ်, ပှၤလၢမၤတၢ်ပၢၢ်ဆၢဒ်အံၤသ့ၣ်တဖၣ်န့ၣ် ပနာ်န့ၢ်အီၤကသ့ဧါ. ပှၤလၢ ဒီးယအဲၣ်ဒိးတဲဝဲဒၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ် ပှၤသးဟ့လီၤသးန့ၣ် တမ့ၢ်လၢသုးက့လွံၢ်ပူၤဘၣ်. လၢထံတၢ်ဆွ့ပူၤ တၢ်ပၢၢ်ဆၢစးထီၣ်သီသီန့ၣ်, တၢ်လၢထံတၢ်ဆွ့န့ၣ် သုသ့ၣ်ညါလီၤ တမ့ၢ်ကျဲမုၢ်ကျဲဘိ, ကျဲမုၢ်လါအိၣ်တဘိတဘိဖးဒိၣ်ဖးထီ, မ့ၢ်အါတက့ၢ်န့ၣ် ထံကျိၤသ့ၣ်တဖၣ်န့ၣ်လီၤ. နစံၣ်မ့ၢ်တဘၣ်ဘၣ်တဲနၤ တၢ်လူၤနၤန့ၣ် လၢညါကထံတၢ်ဆွ့ဖိန့ၣ် တၢ်လူၤတီၢ်မၤတီၢ်, အဝဲန့ၣ် တၢ်ကစီၣ် ခိၣ်နၢ်သ့ၣ်တဖၣ်န့ၣ် က့ၤလီၤလၢထံတၢ်ဆွ့ဒံးဧါ, ပှၤလူၤတီၢ်မၤသံထံဖိကီၢ်ဖိသ့ၣ်တဖၣ် သုနၢ်ဟူယၤ, စံၣ်တဘၣ်, စံၣ်လီၤလၢပှၤအိၣ်လူၤလီၤခိၣ်တအိၣ်, ကစၢၢ်တအိၣ် အဝဲန့ၣ်န့ၣ် သုဘၣ်နၢ်ပၢၢ် အဃိန့ၣ် တၢ်လၢထံတၢ်ဆွ့န့ၣ် လၢညါကတၢ်ပၢၢ်ဆၢစးထီၣ်သီသီ, ပှၤလၢဟူးဂဲၤခဲခဲန့ၣ် တၢ်လၢထံတၢ်ဆွ့န့ၣ် အိၣ်ဝဲဒၣ်လၢ ကီၢ်ပယီၤတၢ်ကွၢ်ဟုၣ်ကွၢ်စၢၤအလီၢ် သုနၢ်ပၢၢ် လၢညါကပတဲလံ ပှၤကညီဖိသ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် လဲၤတ့ထီၣ်ဘျီၣ်ဒိၣ်န့ၣ်, အဝဲန့ၣ် ကီၢ်ခိၣ်ဘးအူကၠံအဘျီၣ်ဒိၣ်န့ၣ်, နကလဲၤတ့ထီၣ်ဘျီၣ်ဒိၣ်န့ၣ် မ့ၢ်လံနအိၣ်လၢထံကျိကီၢ်ချၢန့ၣ် နမ့ၢ်တ့ထီၣ်ဖဲဒ်သိး သ့ၣ်ဘ့ၣ်ထၣ် မ့တမ့ၢ်ဒ်သိးလ့ဝါလ့ဂီၤန့ၣ် မ့တမ့ၢ်ဒ်သိးလၢ အဝဲန့ၣ်သုးက့ယဲၢ်ပူၤဒံၣ်ပူၤနိၣ်တခါခါဒီး ခီပညီကဲကဲဘျုးကဲဖှိၣ်တ့သကိး စုလီၤဃုာ်ပာ်သကိးဃုာ်ဒၣ်လၢကီၢ်ခိၣ်စီၤဘးအူကၠံ အဘျီၣ်ဒိၣ်ဃံဃံလၤလၤ ပကတဲတမံၤမး လၢမၤလၢဘဲကယဲၢ် ဖးယံၤဖးယီၤ ပတဲပလဲၤနုာ်လီၤတဲန့ၣ် အဝဲသ့ၣ်အီၤန့ၣ် ထီဒါအတဲက့ၤဘၣ် အဝဲပှၤန့ၣ် ပခိၣ်နူာ်တပှဲၤဘၣ်တၢ်တပှဲၤဘၣ် ကနၣ်ဃုာ်တဂ့ၤ ကွၢ်လၢပကမၤလီၤဖဲန့ၣ် ဖဲန့ၣ်ခီထံဖိကီၢ်ဖိသ့ၣ်တဖၣ်တၢ်ဟ့ၣ်ဂံၢ်ဟ့ၣ်ဘါဝဲ ကျဲန့ၣ် ကမၣ်ဝဲဖးဒိၣ်လၢ ပှၤလဲၤတ့ထီၣ်ဝဲကီၢ်ခိၣ်စီၤဘးအူကၠံဘျီၣ်ဒိၣ်န့ၣ် လၢခံန့ၣ် ကဲထီၣ်ဝဲတၢ်ကီတၢ်ခဲတုၤလၢခဲအံၤန့ၣ် မတၤကမၣ်လဲၤတဘူၣ်လၢၤဘၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ် ဘၣ်မနုၤဃိလဲၣ် တၢ်လၢထံတၢ်ဆွ့န့ၣ် အိၣ်ဝဲဒၣ်လၢကီၢ်ပယီၤတၢ်ကွၢ်ဟုၣ်ကွၢ်စၢၤအဖီလာ်တုၤလၢခဲအံၤလီၤ. ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ် မ့ၢ်ပှၤကညီအိၣ်ဝဲဒၣ် စိာ်ဝဲဒၣ်အလီၢ်အကျဲအအါကတၢၢ်န့ၣ်လီၤ. အဃိန့ၣ်န့ၣ် ပယီၤန့ၣ် focus ဝဲဒၣ်လၢ ထံတၢ်ဆွ့ဝဲန့ၣ် အါကတၢၢ်အဃိန့ၣ် သုလဲၤမၤနၢ်ကၠိတန့ၢ်ဘၣ်. တၢ်ပၢတၢ်ပြးမ့ၢ်ဂ့ၤ လၢထံရူၢ်ကီၢ်သဲးမ့ၢ်ဂ့ၤ လၢဒုးယၤဂ့ၢ်ဝီမ့ၢ်ဂ့ၤ တၢ်တဒူၣ်န့ၣ် သုဘၣ်မၤမူနီၢ်. အဃိန့ၣ်ဒီးလၢညါက ပှၤကညီဖိလီၤဖးန့ၣ် ဟဲထူသးမွ့က့ၤလီၤ ဘၣ်န့ၣ်ဒီး မ့ၢ်ဘၣ်ဟဲထူသးမွ့မ့ၢ်ဘၣ် အဝဲန့ၣ် ခီပညီ အဝဲန့ၣ် ခိၣ်နၢ်သ့ၣ်တဖၣ်န့ၣ် မၤသကိးတၢ်ဖုစကီးလၢၢ်တီသ့ၣ်တဖၣ်န့ၣ် လဲၤပၣ်ဃုာ် သုးခိၣ်ကျၢၢ်စဲခ့သ့ၣ်တဖၣ်န့ၣ် လၢထံတၢ်ဆွ့ ခီပညီခိၣ်နၢ်သ့ၣ်တဖၣ်န့ၣ် လီၤဖးဆၢကတီၢ်န့ၣ်ဧါ တၢ်ဘၣ်ဂ့ၤဂီၤပှၤ ပဝဲပှၤကညီဖိကဒဲဒဲလီၤ ကူၣ်သံလိာ်သး ပဝဲပှၤကညီဖိကဒဲဒဲလီၤ မၤသံလိာ်သး တုၤလၢခဲအံၤန့ၣ် ဒ်သိးအသိးလီၤ နကလဲၤဒိးလီၤမ့ၣ်ပိၢ် နကလဲၤဒိးလီၤမနုၤဒ်ဂ့ၤဂ့ၤန့ၣ် ခီပညီမ့ၣ်ပိၢ်ဒၣ် နကစၢ်ဒိးဝဲပှၤ ပမ့ၢ်ဒိးဖျၢၣ် 10 န့ၣ် ဘၣ်တဘၣ်လၢဖျၢၣ် 10 န့ၣ် တၢ်လၢမ့ၣ်ပိၢ်န့ၣ် ပှၤဟ့ၣ်လီၤဝဲတဂၤတဖျၢၣ်လဲၣ် နဘၣ်ဒိးလီၤ နလဲၤဒိး နတဂၤနလဲၤဒိးလီၤယဲၢ်ဖျၢၣ် လၢဂၤလဲၤဒိးလီၤယဲၢ်ဖျၢၣ် နလဲၤဒိးလိာ်ဖျၢၣ်ပာ်လီၤသ့ၣ်ညါ အဝဲန့ၣ်လီၤပျံၤလဲၤတဂ့ၤ အဝဲန့ၣ် နလဲၤဒီးနဘၣ်လီၤ ပှၤဟဲဒီးပှၤဘၣ်လီၤ အဃိန့ၣ် တၢ်လၢမ့ၣ်ပိၢ်န့ၣ် ဘၣ်ဟံးမူဒါအဆူၣ်ကတၢၢ်ခံဖျၢၣ်လီၤ တၢဒီးခံလီၤ ဘၣ်ဒိးဝဲ ကီၤလၤဝါသ့ၣ်တၢ်ဟးဒိးမ့ၣ်ပိၢ်ယါန့ၣ်ဘၣ် အဝဲသ့ၣ်မၤဝဲလၢစုကွံာ်ပိၢ်ဒ်န့ၣ် အါမး မ့မ့ၢ်လၢမ့ၣ်ပိၢ်ဒုးနီၤဟီဒီးလီၤပျံၤဒီး ဒိးလီၤဝဲဒၣ်ကစၢ်တ့ထီၣ်ဝဲလၢပဲာ်တၢၢ်ပဲာ်လိဒုးန့ၣ် လီၤပျံၤလီၤဖုး အဃိန့ၣ်န့ၣ် အဝဲ မဟါကတၢ်ကဲထီၣ်သးန့ၣ်ဒီး လဲၤထီၣ် တဲဝဲဒၣ်လၢ သုးခိၣ်ဖးမွ့ဒီးထီၣ်ခးဝဲသ့ၣ်ဟီ အမ့ၢ်ဟဲက့ၤလီၤ အမ့ၢ်ယီၢ်ဘၣ်ကစၢ်မ့ၣ်ပိၢ်ဧါဘျီန့ၣ်ဒီး လၢသုးခိၣ်မူဂ့ၤပာ်ဖျါဝဲဒ်န့ၣ် လၢတၢ်ကစီၣ်သန့လၢအဝဲတဖျၢၣ်တဲဝဲဒ် ဒီးယထံၣ်ဝဲစဲဃဲၤလၢ သုးခိၣ်မူဂ့ၤန့ၣ် တမ့ၢ်လၢအဝဲ မၤန့ၢ်ခိၣ်နၢ်တၢ်မၤတခါလိၤလိၤတမ့ၢ်ဘၣ်. အဝဲနာ်က့ပၣ်ဃုာ်လၢတၢ်သးက့ၣ်ဝဲဒၣ် KTLA လၢသုးက့လွံၢ်ပူၤန့ၣ် ပျၢ်မးနီၤ. ခိၣ်နၢ်မၢလီၤနၤဒီး နဲနကဲခိၣ်နၢ်က့ၤလီၤ နကဲပှၤကညီဒီး နမၤအၢမၤသီနပှၤကလုာ်မး နက့ၤဒိးန့ၢ်ဘၣ်က့ၤလီၢ်လၤ, နမၤအၢမၤသီနပှၤကလုာ်မး နက့ၤဒိးန့ၢ်ဘၣ်မံၤလၤသၣ်ကပီၤလၢနခိၣ်နနၢ်သ့ၣ်တဖၣ်လၢ အသးဟ့တ့လံကီၢ်သူလ့ၤသ့ၣ်တဖၣ်န့ၣ်ဒီး အဝဲန့ၣ် နတၢ်ဆိကမိၣ်ကမၣ်ဖးဒိၣ်ညါ, သုဟံးထီၣ်ကျိ သုဟံးထီၣ်တၢ်စုကဝဲၤန့ၣ် ကမၣ်ဖးဒိၣ်ညါအဝဲန့ၣ်. သုတၢ်စုကဝဲၤ သုစုကဝဲၤလၢသုဟံးထီၣ်န့ၣ် သုအၢၣ်လီၤအီလီၤန့ၣ် သုကဘၣ်ညိၣ်ဃီၤလၢ ဒုၣ်ဒါဖီခိၣ်လီၤ. သုအီဝဲဒၣ်တၢ်အၢၣ်လီၤအီလီၤထံတမ့ၢ်လၢသုတဲလၢ ယစုကဝဲၤအံၤဒ်ယကညိၣ်ဃီၤလၢယပှၤကလုာ်ကဒဲဒဲဖီခိၣ်လီၤန့ၣ် သုတအၢၣ်လီၤနီတဂၤဘၣ်. အဝဲန့ၣ်သုကဘၣ်တၢ်ဆိၣ်အၢကိးဂၤဒဲးလီၤ သုတဘျုးန့ၣ် ပှၤလၢခးလိာ်သးတဖုဂ့ၤတဖုဂ့ၤန့ၣ် ပှၤလၢဆိၣ်လိာ်သးသ့ၣ်တဖၣ်န့ၣ် ဒ်သိးပတဲအခီၣ်ထံး တၢ်လၢတၢ်တဒိကနၣ်လိာ်သးဘၣ်န့ၣ် လၢခံကတၢၢ်န့ၣ် တၢ်လီၤမုၢ်လီၤဖးလီၤ. ကဲထီၣ်တသ့ဘၣ် တၢ်တဒိကနၣ်လိာ်သးဘၣ်န့ၣ် ဟံၣ်တဖျၢၣ်အပူၤ တၢ်ဒိကနၣ်သးမ့ၢ်တအိၣ်ဘၣ်န့ၣ် လီၤဖးလီၤ. ဒ်သိးနဖိ ယဖိ ပှၤဖိ ကညီဖိ ကီၤလၤဝါဖိ ကပလံၤဖိ ဟံၣ်တဖျၢၣ်အပူၤန့ၣ် မ့ၢ်တဒိကနၣ်လၢမိၢ်ပၢ်ကလုၢ်ဘၣ်န့ၣ် ယကလဲၤဖဲယသးလီၤ. မၤဖဲသးလီၤ တနီၤနီၤဟဲက့ၤမၤသံမိၢ်ပၢ်အိၣ် ကီၤလၤတၢၢ်ကီၤလၤဝါသ့ၣ်တဖၣ်န့ၣ် ခးသံမိၢ်ပၢ်အိၣ် လီၤပျံၤလီၤဖုးရၤမး 14 နံၣ် 15 နံၣ် သူတၢ်မူၤတၢ်ဘှီးဒူၣ်န့ၣ် တသ့ၣ်ညါဘၣ်ပှၤဖိ နဖိ ယဖိ ပှၤဖိ ကီၤလၤဝါဖိ ဘၣ်ဆၣ်ပှၤသ့ၣ်တဖၣ်န့ၣ် အိၣ်ဒီးတၢ်ခွဲး မ့ၢ်တဒိကနၣ်နကလုၢ်န့ၣ် ဟံၣ်တဖျၢၣ်န့ၣ် လီၤဖးလီၤ. အဃိန့ၣ်ဒီး ခဲကဲန့ၣ် ခီဖျိလၢတၢ်တဒိကနၣ်လိာ်သးဘၣ်လံ လၢတၢ်မၤသကိးတအိၣ်လံက့ဘၣ် တၢ်ဒိကနၣ်တအိၣ်လိာ်သးဘၣ်ဘျီဒီး အဝဲန့ၣ် တၢ်လၢအပတီၢ်လၢခံကတၢၢ်ဘျီန့ၣ် မ့ၢ်ဒၣ် လူၤသးမုၢ်ပတီၢ်လီၤ အဝဲန့ၣ် တၢ်မၤသံလိာ်သး လၢသုးခိၣ်ဖိလ့ သုးခိၣ်ဖိလ့ သုးခိၣ်ဖိဆံးလၢသုးခိၣ်ဖိဆံး တချုးလၢအသံဒံးဘၣ်န့ၣ် တၢ်ခီပညီ အဝဲသ့ၣ်တဖၣ်န့ၣ် အိၣ်တၢ်ဖ့ၣ်ဆၢန့ၣ် ဟဲကဲထီၣ်သးလံ. တၢ်ဂ့ၢ်တၢ်ကျိၤပမ့ၢ်တဲတဆီတဆီန့ၣ် အကတၢၢ်န့ၣ် အဝဲမ့ၢ်မၤဝဲ KTLA လၢသုးက့လွံၢ်မ့ၢ်လီၤမၢ် လၢဆၣ်ကဆီသုးကျိၤမ့ၢ်လီၤမၢ်မးန့ၣ် လီၤဂာ်လၢအဝဲသ့ၣ်တဖၣ်တၢ်စံၣ်တဲၤစိၤန့ၣ် ကကတၢၢ်ဝဲဒၣ်. နီၢ်နီၢ်န့ၣ် တမ့ၢ်ဘၣ် တၢ်ပၢၢ်ဆၢတၢ်ဖံးတၢ်မၤန့ၣ် သုဘၣ်မၤကတၢၢ်က့ၤအီၤ လၢဒုးသကိးပယီၤမီၤ ခဲကဲနကွၢ်လၢသုးက့လွံၢ်ပူၤဘၣ်န့ၣ် လၢဒုးတဝဲၢ်တပၤန့ၣ် တန့ၢ်တၢ်အံၤတပၤန့ၣ် ပယီၤဟဲတ့ထီၣ်ဒီးတၢ်နမုၢ်ကျိၤဝဲၤကွာ်အလီၢ်ကျဲ အဝဲသ့ၣ်တဖၣ်န့ၣ် ထိရူၤရူၤလီၤ. ထိရူၤရူၤလီၤ. ခိၣ်နၢ်သ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်န့ၣ် မၤက့ၤထီၣ်ပဲာ်လိရူၤရူၤလီၤ သိကျိၤသ့ၣ်တဖၣ်န့ၣ် ကစၢၢ်သိ ကယါလီၤ. ဒီး KNU နာ်က့န့ၣ် အဝဲသ့ၣ်တဖၣ်န့ၣ် ကဘၣ်မၤက့ၤထီၣ်ဝဲဒၣ် အတၢ်ဘံၣ်တၢ်ဘၢနာ်က့ဒိၣ်ဒိၣ်လီၤ. ဒ်န့ၣ် လၢအခိၣ်သ့ၣ်န့ၣ် တၢ်ဂ့ၢ်ဝဲန့ၣ်အဃိန့ၣ် ကဘၣ်မၤပျီမၤစဲကွံာ် ပှၤလၢအိၣ်လၢပသိကျိၤ ပှၤလၢအိၣ်လၢပကျဲ လၢအထီဒါဝဲဒၣ်ပှၤသ့ၣ်တဖၣ်န့ၣ်ဒီး ပကဘၣ်စဲကွံာ်လီၤ. တလၢၤဂ့ၤ ပယီၤဂ့ၤ KTLA တမ့ၢ်ထဲ KTLA ဘၣ် ပယီၤ မ့ၢ်လၢအိၣ်နာ်က့န့ၣ် KNDO မ့ၢ်လၢအိၣ်ဘၣ်ပူၤဖဲန့ၣ်တဖုနာ်က့န့ၣ် တန့ၢ်ဘၣ်. ခီပညီတၢ်ဘိန့ၣ် မ့ၢ်တၢ်ခူသူၣ်အလီၢ် အဝဲသ့ၣ်မၤဝဲဒၣ် မုၢ်ကျိၤဝဲၤကွာ်အကျဲခူသူၣ်ဖးဒိၣ်တဘိအလီၢ်ဒ်န့ၣ်မး. KTLA အီၤဒီး လဲၤအိၣ်ဝဲဖဲန့ၣ်န့ၣ်ဒီး ကွၢ်ဝဲတမုာ်ဘၣ်. လၢန့ၣ်လံၤလံၤလံ ယါယါယါဒီးသုးခိၣ်ဖိဆံး မံဘၣ်ဖးထီလိာ်သးလၢကါပူၤတုၤလၢခဲအံၤ ဘၣ်သံခီလီၤ တဂၤခံဂၤ တကးဘၣ်တဘျုးဒ်တဘျုးဂၤ တိၢ်နီၣ်သးတအိၣ်ဘၣ် ဒ် တိၢ်နီၣ်သးတအိၣ်ဘၣ်. ပှၤအဝဲသ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ် သံယဲဒ်ယမ့ၢ်တဲတၢ် ယမ့ၢ်ကဲပှၤသုးဖိဒီး ယတလဲၤတူၢ်သံသးယါန့ၣ်ဘၣ်. သုမၤသံလၢယၤအံၤဒီး ယအၢၣ်လီၤယသးတမ့ၢ်လၢယကဘၣ်လဲၤမၤသံယပှၤကလုာ်ဘၣ်. အဃိန့ၣ် သုဘၣ်ပလီၢ်သးသုးခိၣ်မူဂ့ၤအပှၤသ့ၣ်တဖၣ်န့ၣ် DKBA အပှၤသ့ၣ်တဖၣ်န့ၣ် ပှၤကညီဖိစၢ်လီၤ ဒီပုၢ်ဝဲၢ် အါတက့ၢ်တီသူဖိကဆ့ၣ်ဖိဒူၣ်န့ၣ် အဃိန့ၣ် သံဒၣ်ဝဲတဘၣ်ကိၢ်ဘၣ်ဂီၤဒိၣ်ဒိၣ်ဘၣ်. နတဲတမ့ၢ်နၢ်ပၢၢ်ပှၤကညီကျိာ်အါလၢကဲစိာ်ဘၣ်. တၢ်ဒီးသုးခိၣ်မူဂ့ၤသုးက့ဃုန့ၣ် ရၤဒီးကဲးပယီၤဖိအါတက့ၢ် ကဆ့ၣ်ဖိဒူၣ်ပှၤပျၢ်လီၤန့ၢ်အီၤလၢနပၤနလဲၤ လၢနပၤဒ်နဘၣ်တဲပယီၤကျိာ်မ့ၢ်ဘၣ်မးလၢဒုးတဝဲၢ်ပၤန့ၣ် မၤသးလၢတလၢၤပယီၤအါဒီး အဝဲန့ၣ်လူၤပီၢ်စိအါမး ဒီး သုးခိၣ်မူဂ့ၤတဲဝဲဒၣ်တလီၢ်လီၢ် မဟါကၢၤတၢ်ကစီၣ်လၢအတဲဝဲဒၣ်တဘ့ၣ်အံၤန့ၣ် ဖျါထီၣ်လၢာ်ဒီး ဖျါထီၣ်လၢာ်ဒီး အဝဲသ့ၣ်တဖၣ်န့ၣ် ဒ်တဲဝဲဒၣ်မၤဆိပှၤ မၤနီၢ်စဲးပှၤ ပလဲၤခးဒုၣ်ဒါဒီး ပလဲၤခးဒုၣ်ဒါဒီးခးဆိပှၤဒီးယၤန့ၣ် ကကးပှၤဒ်န့ၣ် ဒီးတမ့ၢ်ဘၣ် လၢန့ၣ်ခိၣ်နၢ် KTLA ခိၣ်နၢ်ပာ်ဖျါထီၣ်ဝဲအီၤန့ၣ်ဒီး တမ့ၢ်လၢနလဲၤခးဒုၣ်ဒါပှၤလဲၤခးနၤတမ့ၢ် ခီဖျိလၢ ကျဲတဘိလၢတၢ်တြီဃာ်ဝဲမုၢ်နံၤမုၢ်သီနၣ်ရံၣ်နၢ်ဖီ သုဝဲသုတၢ်ဆၢထၢၣ်တအိၣ်ဘၣ် စံမုၢ်တအိၣ်ကါတအိၣ်ဘၣ်မး လၢန့ၣ်ဟီပှၤပာ်လီၤဝဲမုၢ်နၤခီ 6 နၣ်ရံၣ်တုၤလၢဂီၤခီ 6 နၣ်ရံၣ်န့ၣ် လ့ၣ်လိၤတဂ့ၤ တၢ်သိၣ်တၢ်သီဖိထဲတထံၣ်န့ၣ် သုတလူၤထွဲမၤထွဲဒီး အဝဲန့ၣ် နထံကီၢ်တၢ်သိၣ်တၢ်သီ နထံနကီၢ်တၢ်ဘံၣ်တၢ်ဘၢမုၢ်တနံၤမ့ၢ်အိၣ်န့ၣ် ထံဖိကီၢ်ဖိ အဝဲသ့ၣ်တဖၣ်ကဒိးန့ၢ်ဘၣ်တၢ်ဘံၣ်တၢ်ဘၢဧါ. တၢ်လၢထံကီၢ်န့ၣ် ကဘၣ်အိၣ်တၢ်ဘံၣ်တၢ်ဘၢ, ထံဆၢကီၢ်ဆၢန့ၣ် ကဘၣ်အိၣ်တၢ်ဘံၣ်တၢ်ဘၢ, တြဲၤတဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်သိၣ်တၢ်သီဒၣ်ဝဲလီၤ. လၢနကလဲၤခီဖျိတြဲၤတဘ့ၣ်န့ၣ် နကဘၣ်ပျးလီၤန့ၢ်လၢအုၣ်သးလီၤ. အံၤတဲအါလိာ်သးမနုၤလဲၣ် လၢကီၢ်သူလ့ၤ လၢန့ၣ် တၢ်ဂီၤခိၣ် တဒိတၢ်ဂီၤခိၣ်ဘၣ် ဟဲပၢထီၣ်ခဲ မနုၤလဲၣ် အဝဲသ့ၣ်တဖၣ်တဲဒၣ်မနုၤလဲၣ် နၢ်တပၢၢ်ယံၤဘၣ်. အဝဲသ့ၣ်အိၣ်ဃူ KNU နအိၣ်ဃူ KNU ဒီး ဟ့ၣ်ဂံၢ်ဟ့ၣ်ဘါ KNU သၢ နအိၣ်ဃူ KNU နတဲဆၢဂ့ၤတၢ်လၢတပၤ KNU အကလဲၤဟံးတၢ်မၤလိဖဲလီၤ အကဲဘျုးကဲဖှိၣ်မနုၤလဲၣ်နီၤ. နဟ့ၣ်ဂံၢ်ဟ့ၣ်ဘါ KNU နကဲ KNU ကရၢမိၢ်ပှၢ် တလါညါအံၤသုက့ ဘၣ်ဂီၢ်က့ဧါ မ့ၢ်ဘၣ်ဂီၢ်မၤဆိယၤတဘၣ်ဧါ, မ့ၢ်တဘၣ်ဂီၢ်ဘၣ်ဟီဒ်ယကမၤဆိသုတဘၣ်ဒ်ဂီၢ်န့ၣ် မၤဒ်န့ၣ် အဝဲန့ၣ် ပတိစၢၤမၤစၢၤလီၤပသး အဲၣ်လိာ်သးပျီပျီဆှဲဆှဲ KNU ဒုးအစ့ကဘၣ်အိၣ်အီၤသ့ မ့ၢ်ဧါနီၤ အဝဲသ့ၣ်တၢ်ခိတၢ်သွဲအါဒီး လဲၤတဲ KNU မၤစၢၤ မ့ၢ်ကဲတလီၢ်ညါ ယမၤတၢ်န့ၣ် လၢစ့ကၠီၣ်တဲၣ်န့ၣ် 3 မၢအဃိန့ၣ် ယပာ်သးန့ၢ်သၢပီၢ်, အဃိန့ၣ် ယကဟ့ၣ်လီၤမၤစၢၤဝဲဒၣ် ယပှၤကလုာ်အဂီၢ်န့ၣ် ခံပီၢ်, ယကဘၣ်ပာ်လၢဟံၣ်ဖိဃီဖိန့ၣ် ခံမၢယဲၢ်ပီၢ်, ဒ်န့ၣ် မၤစၢၤ နမၤစၢၤနပှၤကလုာ်မးဒ်န့ၣ်, ယတမ့ၢ်ဆ့ၣ်နီၤတဲဒၣ်ယဲဒၣ် အဲၣ်ဒိးဆဲးဒီး ပကွၢ်လၢအပိၢ်ဒီးတၢ်အံၤ အဝဲန့ၣ် အထံစဲးပျံၤမ့ၢ်တုၤလီၤနာ်က့န့ၣ် အထံစဲးပျံၤ အထံစဲးဒၢထူၣ်ဖျိမး တၢ်ဒ်န့ၣ် နစဲးထီၣ်ထံဒီးတဲက့ၤထီၣ်တုၤဒီး အလီၤဆီမးလဲၣ် နထံစဲးပျံၤတတုၤလီၤဘၣ်တခါဒီး နထံစဲးဒၢထူၣ်ဖျိတခါန့ၣ် အဒ်သိးသိးမးမး, နဟဲက့ၤကၠီထီၣ်တုၤလၢတၢ်ဖီခိၣ်ဒီး နထံ တအိၣ်လၢနီတဘိ နီတလီၤကၠီလဲၣ်. အဃိန့ၣ် နထံစဲးပျံၤတတုၤလီၤဘၣ်နာ်က့န့ၣ် ထံတအိၣ်ယဲၢ်ဘၣ် တခါဃီလီၤ. အဃိန့ၣ်န့ၣ် အဃိန့ၣ်ဒီး ယတၢ်သုးခိၣ်ပၢ်မွဲန့ၣ် ပတဲထီဘိလီၤ အဝဲသ့ၣ်တဖၣ်န့ၣ် တဲဒၣ်န့ၣ်ဒီး ကိးညါတၢ်ယၤကွၢ်တၢ်အံၣ်တၢ်ကွၢ်က့ၤ တၢ်မ့ၢ်တအံၤကွၢ်ဘၣ်ဒီး တၢ်လၢခီၣ်ဒ့ဘၣ်မ့ၣ်ပိၢ်ဒုန့ၣ်န့ၣ် အါတက့ၢ်ဒီးဟးဂီၤလၢခီၣ်ဒ့လီၤမး တၢ်ဒုန့ၣ် ခီၣ်ညါသးခီၣ်ဃံကွဲသ့ၣ်တဖၣ်န့ၣ်ဒီး ပကွၢ်ကဒါက့ၤဒီး လီၤပျံၤလီၤဖုးဒီး တၢ်လၢမ့ၣ်ပိၢ် တမ့ၢ်ထဲသုးခိၣ်ပၢ်မွဲဘၣ် ခဲဒီးလီၤလိာ်ထဲလီၤ အါတက့ၢ်န့ၣ် လီၤမၢ်ဒီခီနီၤကၠိ အဝဲတၢ်န့ၣ်အိၣ်ဒံးဒီခီဒံး နာ်က့ဒီး မ့ၢ်သူသ့လဲၣ်တသ့လဲၣ်ဒီး ဒ်သိးယတဲမုၢ်ကၢန့ၣ် အိၣ်လၢပသံသရၣ်တၢ်ဆၢတဲာ် ဒီးအဝဲအကစၢ်ဒၣ်ဝဲတၢ်ဆၢတဲာ် မ့ၢ်ပာ်ဝဲဒ်န့ၣ်ဒီး ကဘၣ်ဟးတူၢ်ဝဲဖးထီယဲန့ၣ် တၢ်တမ့ၢ်အကျဲလၢတၢ်တခီန့ၣ် အဃိန့ၣ်ဒီး ဘၣ်မနုၤအဃိလဲၣ် တၢ်လၢအဝဲအဂီၢ်န့ၣ် တၢ်လၢကီၢ်သူလ့ၤမ့ၢ်ဂ့ၤ KNU မ့ၢ်ဂ့ၤ အတၢ်ဆါဟံၣ်ဖးဒိၣ်ဖးထီလၢ ကီၢ်သူလ့ၤပူၤတအိၣ်ဘၣ်. သုးက့လွံၢ်ပူၤန့ၣ် သုးက့လွံၢ်တၢ်ဆါဟံၣ်ဒိၣ်ဒိၣ်မုၢ်မုၢ်တအိၣ်ဘၣ်. သုးက့နွံပူၤနာ်က့န့ၣ် သုးခိၣ်လၢညါက သရၣ်မုၣ်နီၢ်ဘၢ နီၢ်ဘီအိၣ်ဒံးဆၢကတီၢ်န့ၣ် အဝဲန့ၣ်လၢပှဲၤလီၤ တၢ်ဆါဟံၣ်သ့ၣ်တဖၣ်န့ၣ် မ့ၢ်တဲမနုၤလဲၣ် ပှၤထူက့ဆီဘီသ့ၣ်တဖၣ်န့ၣ် တၢ်ကသံၣ်ကသီသ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤလီၤမး ယဆိကမိၣ်သးခဲနာ်က့ကအိၣ်ယံာ်လီၤမး ဒ်န့ၣ်နီၤ. အဃိန့ၣ်ဒီး ဘၣ်ဆၣ်ပှၤသုးဖိလၢဘၣ်ဒိဘၣ်ထံးဒ်သိးဘၣ်လဲၣ် မ့ၢ်တၢ်မ့ၣ်ပိၢ်ဒ်န့ၣ်နီၤ ပှၤဆှၢဝဲလၢ မဲဆီးတၢ်ဆါဟံၣ်လီၤ. ပှၤဆှၢဝဲလၢ မ့တမ့ၢ်ဘၣ် ပှၤဆှၢလၢကံမဲ ပှၤကညီတၢ်ကရၢကရိလၢ အမၤစၢၤလၢတၢ်သးကညီၤသ့ၣ်တဖၣ်န့ၣ်အိၣ်မးနီၤ. ဒ်သိးပဖံမၤနိးန့ၣ် ပအိၣ်လၢညါကမဲဆီး ပအိၣ်လၢဖံမၤနိးအဒၢးကရၢၢ်ပူၤနာ်က့ ပကဆါဟံၣ်ဒၣ်ဝဲလီၤမး. အဝဲန့ၣ် ဘၣ်မၤနုၤ ဘၣ်မၤနုၤန့ၣ် ပှၤသ့ၣ်ညါကိးဂၤဒဲးလီၤ. အဝဲန့ၣ်မၤစၢၤဝဲဒၣ်ပှၤသုးဖိဒ်သ့ၣ်တဖၣ်လၢတၢ်ပၢၢ်ဆၢလံလီၤ. အဝဲန့ၣ် အဃိန့ၣ် ပသ့ၣ်ညါပှၤတၢ်ပၢၢ်ဆၢဖိသ့ၣ်တဖၣ်ဘၣ်အိၣ်သးဒ်လဲၣ်, အမဲာ်တထံၣ်တၢ်ဘၣ် ဒ်သိးအခီၣ်ဒ့တဘၣ်ဒိဘၣ်ထံးန့ၣ် အါတက့ၢ်လၢအိၣ်လၢဘၣ်မၤနုၤပူၤ ပလဲၤဆှၢဒုးအီၣ်ဘၣ်မ့ၢ် လၢညါကတံကးတံကးနိန့ၣ် ဖံမၤနိးကါမးမ့ၢ်ဧါ. အက့ၢ် လဲၤပိာ်တံခံတဝဲဒၣ် တံကးခံတဝဲလဲၤ လဲၤဆှၢတၢ်ဆါဟံၣ်န့ၣ် ဖံမၤနိးဘၣ်ဖီမ့ၤမး. တၢ်ဒုးလၢပမၤဘၣ်ပပှၤကလုာ်တၢ်ပၢၢ်ဆၢတၢ်မၤလၢပနီၢ်ဆံးခါ ပလဲၤဆှၢမ့ၤ အန့ၣ်နမၤစၢၤပှၤကလုာ်လီၤတမ့ၢ်ဧါ. အဃိန့ၣ် ယမ့ၢ်တဲတၢ်ခါအံၤန့ၣ် ပှၤယဲအိၣ်လၢကဒူၣ်သ့ၣ်ညါဝဲလီၤ ဖံမၤနိးန့ၣ် ပှၤသုးဖိလၢမဲာ်ဘျီၣ်ခီၣ်ကါခီၣ်တူာ် ပှၤဆှၢလၢကီၢ်ကၠီၣ်တဲၣ်ပူၤ ပှၤကညီအကီၢ်ပူၤတအိၣ်ဘၣ်ဒ်န့ၣ် ဒ်န့ၣ်အသိးန့ၣ် သုးခိၣ်ပၢ်မွဲဒီး ပှၤဆှၢလၢကီၢ်ကၠီၣ်တဲၣ်ပူၤလီၤခဲအံၤန့ၣ် တၢ်ဆါဟံၣ်တဖျၢၣ်ပူၤန့ၣ် အဒ်န့ၣ် KNU ဒီးအပှၤထီလီၤဒ်ဧါ. အဃိန့ၣ်ဒီး KTLA ပှၤထီလီၤ မနုၤက့န့ၣ် တၢ်ဘံၣ်တၢ်ဘၢကဘၣ်အိၣ်အီၣ်နၢ်ကၠိထံတန့ၢ်ဘၣ်. အဝဲန့ၣ်လၢန့ၣ်တပာ်ဟီဒီး မတၤလဲၣ် မီၤကၠီၤရါရါန့ၣ် ပာ်လီၤသးလၢကဲဂီၢ်မနုၤဒ်လီၤ အဝဲန့ၣ် တၢ်ထီၣ်လၢယ့ဟီ အမ့ၢ်မနုၤဒ်ယ့ဟီ အမ့ၢ်ကျီၢ်ကစၢ်ဟီ အမ့ၢ်မဲာ်တဲးလဲးကစၢ်ဟီ အဘျီဘျီယါန့ၣ် ဒီးပတဲဝဲသ့ သုမၤကွၢ်သ့ သုမၤကွၢ်သ့ တၢ်မ့ၢ်ကဲထီၣ်သးနီၢ်ကီၢ်ဘၣ်ဖုးလၢသုးခိၣ်ပၢ်မွဲသ့ၣ်တဖၣ်န့ၣ်ဒီး ပဝဲနာ်က့ပတံၤသကိးအိၣ်လီၤ. သုဝဲသုမ့ၢ်အိၣ်ဒီးသုကရၢ သုဆီသူနာ်က့ ကအိၣ်ဒီးဆီသူကရၢ ဆီဝါဟဲကးထီၣ်ဆီသူကအိၣ်ကၢ်နၤပူၤဂၤပူၤဂၤဒ်န့ၣ် နတၢ်လၢနပာ်ဒိၣ်ယိၤ နပာ်ဒိၣ်ကၠီၣ်တဲၣ်န့ၣ် တၢ်လၢကၠီၣ်တဲၣ်န့ၣ် မ့မ့ၢ်အဲၣ်တၢ်သိၣ်တၢ်သီတၢ်နီၢ်ကီၢ်န့ၣ် အဝဲသ့ၣ်တဘၣ်အီၣ်ကျိၣ်အီၣ်စ့ဘၣ် န့ၣ်လၢလဲၤလံ ကၠီၣ်တဲၣ်သ့ၣ်တဖၣ်လၢ ခိၣ်နၢ်သ့ၣ်တဖၣ် သုးမုၢ်ဒိၣ်သ့ၣ်တဖၣ်လၢ နထိအီၤလၢကျိၣ်လၢစ့န့ၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ခိၣ်နၢ်မ့ၢ်သ့ၣ်ညါဝဲန့ၣ် အတၢ်မၤပျီတဘျီဃီလီၤ သုဆိကမိၣ်ဒ်လဲၣ်. အဝဲန့ၣ်လီၤ. အဃိန့ၣ် ဒ်သိးခဲထံဆၢကီၢ်ဆၢသ့ၣ်တဖၣ်လၢ KNU အပှၤရ့ဝဲသ့ၣ်တဖၣ်န့ၣ် ဒ်သိးသုးခိၣ်ယၤနၤရ့ဝဲခိၣ်နၢ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဖီလာ်သ့ၣ်တဖၣ်န့ၣ်လီၤ. အကီၢ်ရ့ၣ်ခိၣ်ကီၢ်ဆၣ်ခိၣ်လဲၤရ့ဝဲတန့ၢ်ဘၣ်. လၢနဒူၣ်ဒူၣ်န့ၣ် နမၤနၢ်ကၠိတန့ၢ်ဘၣ်. လၢအကီၢ်ရ့ၣ်ခိၣ်ပတီၢ်ဖးဒိၣ်ဖးတုၤသ့ၣ်တဖၣ်န့ၣ်ဒီး နကနၣ်မုာ်လီၤယၤဝဲန့ၣ်. အဃိန့ၣ်ဒီး မ့ၢ်မၤဝဲပှၢ်တၢၢ်ဟီဒီး ပှၤသ့ၣ်တဖၣ်အဂ့ၢ်အကျိၤန့ၣ် အိၣ်ဒၣ်လၢပကဘၣ်တီၣ်ဖျါထီၣ်န့ၢ်အီၤလၢ ကၠီၣ်တဲၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် မၤအၢမၤသီပှၤကလုာ်, ပှၤသ့ၣ်တဖၣ်အံၤန့ၣ် မၤသံပှၤကလုာ်, ပှၤသ့ၣ်တဖၣ်အံၤန့ၣ် မၤသကိးတၢ်ဒီးနခိၣ်နနၢ်သ့ၣ်တဖၣ်န့ၣ် အနံၣ်ပှဲၤပှဲၤလါပှဲၤပှဲၤ အီၣ်ကဘျံးကဘျၣ်တၢ် အီၣ်ကဘျံးကဘျၣ်တၢ်. အဃိန့ၣ် ပှၤသ့ၣ်တဖၣ်အံၤန့ၣ် မၤနၢ်ကၠိတၢ်လဲၤလဲၤလီၤအံၤ. အခိၣ်နၢ်သ့ၣ်တဖၣ်တဲနၤ ကၠီၣ်တဲၣ်န့ၣ် အံၤခဲခဲလၢထံဆၢကီၢ်ဆၢဒ်သိးလၢ အဝဲန့ၣ် ကၠီဝတးတပၤန့ၣ် ခဲခဲအံၤန့ၣ် မၤဃံထီၣ်ဝဲတၢ်ဘံၣ်တၢ်ဘၢမုာ်နီၤလီၤ တဒ်သိးလၢညါဘၣ်. ဖျိးက့ၤဝဲဒၣ်အပၢၤကီၢ်ခိၣ်တဂၤခံဂၤလံ လၢအတကျၢၤပျုၤဘၣ်ဒူၣ်န့ၣ် ဖျိးဝဲဒၣ်လံ လၢအီၣ်ကျိၣ်အီၣ်စ့ဒူၣ်န့ၣ် အိၣ်ဒံးခဲခဲန့ၣ် ဒ်န့ၣ် ခဲခဲ KNU န့ၣ်နၤ အခံဃံးလၢညါက KNU အကျိအဝၣ်သ့ၣ်တဖၣ်ပှၤဆှၢန့ၣ် ပှၤမၤလၢတၢ်ဒူၣ်န့ၣ်လီၤ. တၢ်နါလံဖးတိဒူၣ်န့ၣ်လီၤ. တၢ်အိၣ်ဒီးအစိကမီၤယဲဒၣ် ပဟ့ၣ်လီၤကျိၣ်ဟ့ၣ်လီၤစ့ဘျီဒီး ကါတခိၣ်န့ၣ် နမ့ၢ်န့ၢ်ဘၣ်သၢကလီၢ်ဘၣ်သုမ့ၢ်ဧါ KNU ဟ့ၣ်လီၤ ယိၤသုးခိၣ်န့ၣ်သၢဂၤလီၤ, ကစီၤကျိပှဲၤကါတခိၣ်အပူၤ တဲအီၤန့ၣ်, ဘၣ်လီၤသုးခိၣ်ဒီး တလါမးတၢ်န့ၣ်တမုၢ်မၢဃီမၢတကလးဒီး, တဘျီန့ၣ်သၢဂၤလီၤ ပှၤမၤကိးဂၤဒဲးလီၤ ကဲခိၣ်ကဲနၢ် အဃိန့ၣ်မၤဝဲဒၣ်ဒ်န့ၣ် အါမး, အဃိန့ၣ်ဒီး မ့မ့ၢ်ကဲန့ၣ်မ့ၢ်အါတၢ်ဘၣ်ယိၣ်ဘၣ်ဘီအိၣ်, လၢခိၣ်နၢ်သ့ၣ်တဖၣ် သုးခိၣ်ပၢ်မှဲယၤန့ၣ် တလၢညါကတဲဝဲဒၣ် သုးခိၣ်မုၢ်ဂ့ၤတဲဝဲ အစံၣ်ဖဲလဲၣ်စံၣ်တဲဝဲဒၣ် စံၣ်လၢကၠီၣ်တဲၣ်ကီၢ်ပူၤမ့ၢ်ဂ့ၤ စံၣ်လၢမ့ၢ်ဂ့ၤန့ၣ် ပကဖီၣ်တုၤအချုးတဲဝဲဒၣ်, အိၣ်ထဲကယါလီၤသးလီၤ မ့မ့ၢ်ကဲန့ၣ်ဒီး ဟးလူၤဃိ ဟးလူၤဟးဃိလိာ်သးလၢန့ၣ် အကီၢ်ခိၣ်မ့ၢ်အီၤလဲၤဟီဒီး လဲၤတုၤလၢကီၢ်အ့ဒံယါလံမး, ပှၤဆါဒါပျါ ဆါဒါပျါ ဖဲလဲၣ်ဆါဒါပျါနာ်က့ တၢ်လၢဘှဲၣ်မဲာ်န့ၣ် ဘှဲၣ်မဲာ်လီၤတဲလၢအဝဲမဲာ်, ဘံၣ်ဖျါတသ့ဘၣ် ဘၣ်လဲၤဘၣ်လဲၤလီၤ, ဒ်န့ၣ် ပှၤဒုးတၢ်လၢကီၢ်စၢဖှိၣ်သ့ၣ်တဖၣ်န့ၣ်အဂီၢ်န့ၣ် မုၢ်တနံၤန့ၣ် သုကထံၣ်ဘၣ်တၢ်ဃီ, KTLA သုမၤမ့ၢ်လီၤပှီၢ်နာ်က့န့ၣ် ပဝဲပှၤန့ၣ် ကီၢ်သူလ့ၤန့ၣ် အတလီၤပှီၢ်နီတဘျီဘၣ်လၢပတၢ်အိၣ်မူပူၤန့ၣ်, အဒိဒ်န့ၣ် သုဂုာ်ကျဲးစၢး ပလဲၤဂုာ်ကျဲးစၢးနာ်က့ဒီး တၢ်လၢသ့ၣ်ဒီး ပှၤပှ့ၤဒီးပှၤတပှ့ၤလၢအဘ့ၣ်ဘၣ် ပှၤပှ့ၤလၢအကံၢ်လီၤ, သုလဲၤဃုထီၣ်သ့ၣ်ဘ့ၣ်ဒ်အါဒီး သုကတိၤမ့ၢ်တချဲးတဘျီ, ကုၢ်မ့ၢ်ဆူၣ်, အဝဲန့ၣ်သုဃိတပီၤမ့ၢ်ဆူၣ်ဒီး အဝဲန့ၣ်သုကဘၣ်တိၢ်ဒီးဒးဘီတဘျီလီၤ ဝဲလီၤတံၢ်လီၤဝဲန့ၣ်, ယါဃီ သုပာ်လီၤသးလၢသုပိာ်ခွါ, သုပာ်သးလၢယပိာ်ခွါ သုကပၢထံပၢကီၢ် သုတဲသးလၢ သုကမၤထံရူၢ်ကီၢ်သဲး တၢ်ဖံးတၢ်မၤဖးဒိၣ်ဖးတုၤ, ဘၣ်ဆၣ်နာ်က့ တၢ်ဂ့ၢ်ဝဲဝဲအံၤမး သုပၢတသ့ဘၣ်, တၢ်အိၣ်မူဒ်အံၤမး သုဆၢတဲာ်တသ့ဘၣ်, အိၣ်ထဲလၢသုကအ့ၣ်က့ၤတၢ်စကၢ်သ့ၣ်တဖၣ်, တၢ်စံးဆၢသ့ၣ်တဖၣ်လၢတၢ်မၤသံလိာ်သး မၤသံ သုတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ်, ဒီလီၤမ့ၣ်ပိၢ်သ့ၣ်တဖၣ်န့ၣ် ဒီလီၤ, လၢသုဒီလီၤသ့ၣ်တဖၣ်န့ၣ် သုထံၣ်လၢသုပှၤကလုာ်သ့ၣ်တဖၣ်န့ၣ် အၢသီဒိၣ်န့ၢ်ဒံး တလၢၤပယီၤအဃိန့ၣ်ဒီး မၤသံကွံာ်ခဲလၢာ်, အိၣ်က့ၤဝဲဒၣ်လၢထဲသုအဝဲအာဏာရှင်သ့ၣ်တဖၣ်န့ၣ်, ပိာ်လိာ်သးခံဒီးမ့ၢ်အီၤလဲၣ်န့ၣ် မ့ၢ်အီၤလဲၣ်မ့ၢ်လဲၤလၢ တရူးကီၢ်ဒီးပိာ်အခံလၢတရူးကီၢ် မ့ၢ်လဲၤလၢထီခီၣ်ဒီးလဲၤပိာ်ခံလၢထီခီၣ်, မ့ၢ်လဲၤလၢဖုခီကီၢ်ဒီးလဲၤပိာ်ခံလၢဖုခီၣ်န့ၣ်, ပှၤလၢတသ့ၣ်ညါတၢ်စံၣ်စိၤတဲစိၤဘၣ်သ့ၣ်တဖၣ်န့ၣ် ဖုခီၣ်မ့ၢ်မၤစၢၤဝဲသ့ၣ်တဖၣ်န့ၣ် အီၣ်ဘၣ်ဝဲတၢ်အဝဲသ့ၣ်အဖိအလံၤ မ့ၢ်တူၢ်ဘၣ်ဝဲ, ပှၤလၢတူၢ်ဘၣ်ဝဲဒၣ်ဖုခီၣ်တၢ်မၤအၢမၤသီအဖိအလံၤသ့ၣ်တဖၣ်န့ၣ် ကီၢ်ဖုခီၣ်နုာ်ဘၣ်တုၤလၢခဲအံၤလီၤ. ပဝဲနာ်က့န့ၣ် ပတတူၢ်ဘၣ်ဖုခီၣ်တၢ်နီတမံၤဘၣ်နာ်က့န့ၣ် ဖုခီၣ်န့ၣ် ပကွၢ်တမုာ်ဘၣ် ဘၣ်မနုၤအဃိလဲၣ်, အမၤအၢမၤသီပပှၤကလုာ် ဒီပုၢ်ဝဲၢ် လၢညါကၢန့ၣ် ယမ့ၢ် ပဖံ ယဖံတဲပျဲယၤန့ၣ် ထံတၢ်စွ့လၢညါကၢန့ၣ် တၢ်ယဖံအီၤန့ၣ် အိၣ်လၢဝ့ၢ်မဲၢ်ဆီးမးန့ၣ်, အဝဲသ့ၣ်တဖၣ်န့ၣ် လၢညါကၢထံတၢ်စွ့ တၢ်ဒုးကဲထီၣ် ပှၤကညီတၢ်ပၢၢ်ဆၢကဲထီၣ်ဆၢကတီၢ်န့ၣ် ကညီခိၣ်နၢ်သ့ၣ်တဖၣ်က့ၤမံမၤကိးပှၤပိာ်မုၣ်သ့ၣ်တဖၣ်န့ၣ် တဲဝဲဒၣ် သမံသမိးဝဲဒၣ် သမံသမိးဝဲဒၣ်လီၤတံၢ်လီၤဆဲး မၤတရီတပါဝဲတကးဘၣ်န့ၣ် မၤဝဲထးခိၣ်န့ၣ် မၤကိၢ်ဝဲကိၢ်သီသွါမး ဂဲၤဂီၤအူကဒီးထးခိၣ်န့ၣ် အဝဲထးဖးထီယဲန့ၣ် ပှၤပိာ်မုၣ် ကညီတၢ်ပှၤတသ့ၣ်ညါ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်တဖၣ်သံကွၢ်ဝဲတၢ်ပၢၢ်ဆၢဖဲလဲၣ်, ပှၤလၢအစဲးသွဲးဒီးတၢ်ပၢၢ်ဆၢ ပှၤလၢမၤသကိးတၢ်ပၢၢ်ဆၢသ့ၣ်တဖၣ်န့ၣ် ဒုးကမၤ လၢန့ၣ်အသဝီတဖျၢၣ်န့ၣ် ပှၤတသ့ၣ်ညါ ပှၤတဲလၢ အဝဲသ့ၣ်တဖၣ်န့ၣ် ပာ်ခူသူၣ်တၢ်ပၢၢ်ဆၢဖိလံၤဒ်န့ၣ် သဝီဒီတဖျၢၣ်န့ၣ် မၤဝဲဒ်န့ၣ်လဲၣ်, လီၤန့ၣ်လၢ ပှၤပိာ်မုၣ်အဒၢလီၢ်န့ၣ် အဝဲဝီၤလီၤဝဲထးကိၢ်ဝဲန့ၣ် နဆိကမိၣ်ကွၢ်မးဝဲန့ၣ် မၤဒဲးဘးတၢ်န့ၣ် နကဲပှၤကညီ တၢ်ကၢ်ဒိၣ်န့ၣ် နကဘၣ်သ့ၣ်ညါ နသးကဘၣ်ဆါ ပှၤမ့ၢ်မၤဘၣ်ယမျိုးမး ယသးကဆါအါန့ၣ် ယတမ့ၢ်ပှၤကညီကန့ၣ်ဘၣ်, နမျိုးဂ့ၤ ယမျိုးဂ့ၤဂ့ၤ ပပှၤကလုာ်အမျိုးဂ့ၤ ပကဘၣ်အိၣ်ဒီးတၢ်တူၢ်ခီၣ်ပာ်သးဒ်န့ၣ်မးန့ၣ် ပကသ့ၣ်ညါတၢ်စံၣ်စိၤတဲစိၤ, အဝဲန့ၣ်မးန့ၣ် နမၤတၢ်ပၢၢ်ဆၢဒီး တၢ်ပၢၢ်ဆၢနာ်က့န့ၣ် ကအိၣ်ဒီးအထုးအစီ ကအိၣ်ဒီးအသုး ကအိၣ်ဒီးအသ့ၣ် ကအိၣ်ဒီးအလၤကပီၤ တမ့ၢ်ဧါ. ခဲခဲအံၤ သုအိၣ်ဒီးသုးခိၣ်ပၢ်မှဲသ့ၣ်တဖၣ် သုကွၢ်တမုာ်ဘၣ်, မ့မ့ၢ်လၢမုၣ်ကီၤလံၢ်တၢ်မၤဟီန့ၣ် အဝဲန့ၣ်သုမၤမုာ်ရၤမး လၢန့ၣ်ဟီန့ၣ် ထီဘိန့ၣ်တဲဒၣ်န့ၣ် ပာ်ဒိၣ်ထူပာ်ဒိၣ်ယွၤ သုကွၢ်တမုာ်ဘၣ်. သုဟးဒိၣ်အဲၣ်ဒိးဃုာ်လၢ တၢ်ဘူၣ်ယိၤဘါယွၤ ကၠိဘါယွၤ တၢ်ထုကဖၣ်ဒီး သုဟးဒိၣ်အဲၣ်ဒိး သုမၤလီၤ သုဟးဒိးတ့ၢ်လီၤမ့ၣ်တၢ်မ့ၣ်ပိၢ်, အဝဲသ့ၣ်ဒိတၢ်ဂီၤမူဖျါထီၣ်ခဲလၢာ် သုလဲၤပျး သုဒိပျးတၢ်ဂီၤမူက့လီၤဒီး သုဒိးလီၤမ့ၣ်ပိၢ်, မ့ၣ်ပိၢ်သ့ၣ်တဖၣ်န့ၣ် သုဒိးလီၤလီၤဒီး လၢသုးခိၣ်ပၢ်မှဲတၢ်လီၢ်တၢ်လူၢ်ခိၣ်န့ၣ် သုနံၤဘၣ်ဖးလဲၤပျး သုမၤတရီတပါပျး သုကၠီၤပျးဘျံးဘီ, သုစုၣ်ပျးနီၣ်တယၢ် တၢ်လၢနီၣ်တယၢ်န့ၣ် ပှၤတစုၣ်ဝဲဘၣ်. သုဝဲသ့ၣ်တဖၣ်န့ၣ် သုမၤတရီတပါ တၢ်ပနီၣ်သ့ၣ်တဖၣ်အဃိန့ၣ် သုထံသုကီၢ်ကန့ၢ်ဧါ. သုမၤတရီတပါနီၣ်တယၢ်ဒီး ကဲဝဲပပှၤကလုာ်နီၣ်တယၢ်, သုမၤဟးဂီၤပျံၤဘီ သုမၤဟးဂီၤတၢ်ဒူၣ်န့ၣ်ဒီး သုပာ်လီၤဟီၣ်ခိၣ်လိၤဒီး လီၤဂာ်ဒ်သိးသုလဲၤပာ်လီၤသုလုၢ်သုပှ့ၤလၢဟီၣ်ခိၣ်လိၤလီၤ တမ့ၢ်ဧါ. တၢ်လၢပလုၢ်ပပှ့ၤန့ၣ် ပတဘၣ်ပာ်လီၤဟီၣ်ခိၣ်လိၤဘၣ်. ပလုၢ်ပပှ့ၤန့ၣ် ပကဘၣ်ပာ်လၢပခိၣ်သၣ်ခံထီဘိလီၤ. အိၣ်လၢတၢ်ဖီခိၣ်ထီဘိလီၤ. တၢ်လၢခီၣ်ညါသးန့ၣ် အိၣ်ဒီးခီၣ်လီၤလီၤ ခီၣ်ညါသးန့ၣ် ပဒိးခီၣ်ဖံးလီၤ. ဟီၣ်ခိၣ်နာ်က့န့ၣ် အိၣ်ဒီးအလုၢ်အပှ့ၤဒၣ်ဝဲလီၤ. နာ်က့န့ၣ် ဟီၣ်ခိၣ်န့ၣ်အိၣ်ဒီးပတီၢ်, ပှၤကညီနာ်က့န့ၣ်အိၣ်ဒီးပတီၢ် ဖဲနအိၣ်မူဆၢကတီၢ်န့ၣ် နလုၢ်နပှ့ၤန့ၣ် နဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးလီၤ တမ့ၢ်ဧါ. အံၤခဲဒၣ်ဝဲသ့ၣ်ဟးကွံာ်လီၤလုၢ်ပှ့ၤ သုးခိၣ်ပၢ်မှဲသ့ၣ်တဖၣ်န့ၣ် မ့ၢ်ဆိၣ်အီၤ မ့ၢ်ထုအီၤ မ့ၢ်တဲအီၤ မ့ၢ်ကတိၤတရီတပါတမံၤမံၤဧါ. မ့ၢ်အိၣ်ဒီးပကတဲတမံၤ တမ့ၢ်တၢ်ဆိၣ်အီၤနီတဂၤ တမ့ၢ်တၢ်လူၤဃုမၤသံနီတဂၤ. အဝဲသ့ၣ်တဖၣ်န့ၣ် ဟူးထီၣ် ဒ်သိးပတဲမုၢ်ကန့ၣ် တၢ်တဒိကနၣ်လိာ်သးဘၣ်အဃိန့ၣ် ထံကီၢ်အိၣ်ကသ့ဧါ. နထံနကီၢ်မ့ၢ်အိၣ်လံန့ၣ် ပှၤထံပှၤကီၢ်အိၣ်လံမးလဲၣ်န့ၣ် ခီဖျိလၢတဒိကနၣ်သးဘၣ်န့ၣ် ထံကီၢ်လီၤမုၢ်လီၤဖး သ့ၣ်မုၢ်သ့ၣ်ဖးထံကီၢ်လီၤမၢ်ကွံာ်, ကဲထီၣ်က့ၤဘီမုၢ်ဘၣ်ပၢကဒါက့ၤန့ၣ် အိၣ်တဘျုးဘ့ၣ်လံ. ပဝဲပပှၤကညီတကလုာ်န့ၣ် ပလီၢ်ကီပထံပကီၢ်ပတၢ်သဘျ့, တမ့ၢ်လၢလီၢ်ကီကီၢ်ပယီၤဘၣ်. အံၤခဲပၢဒၣ်ခဲတဒူၣ်န့ၣ် ကလီၢ်ကီကီၢ်ပယီၤဒီတဘ့ၣ်တဲဝဲဒၣ် နမၤကန့ၢ်ယၤကီၢ်ပယီၤဒီတဘ့ၣ်, ကယံာ်ပံၤန့ၣ်တဘ့ၣ်မးနဒုးတန့ၢ်ဒီး ကီၢ်ပယီၤဒီတဘ့ၣ်ဒုးယၤခွါ, ခိၣ်နၢ်လဲၤဒ်န့ၣ်တနီၤ, တနီၤဝဲခဲကဲနမၤလံမး, လၢကီၢ်စၢဖှိၣ်န့ၣ် တၢ်တဒူၣ်ဃီန့ၣ်လီၤကလဲၤကီၢ်ဒီတဘ့ၣ်, နကစၢ်ဖိပှၤကလုာ်လၢနကပၢလီၤသး နအဲၣ်ဒိးလၢပၢလီၤသးဒီး တဲလီၤသးန့ၣ် ပကအဲၣ်ဒိး ကိုယ်ပိုင်ပြဋ္ဌာန်းခွင့်ဒီး ကိုယ်ပိုင်အုပ်ချုပ်ခွင့်ဒီး တဲလီၤသးကန့ၣ်ဒီး အံၤမၢလၢပယီၤဟဲပၢ ပယီၤမၤလဲၤဘျးကဲထီၣ်ပယီၤ, နလဲၤနာ်န့ၢ်အီၤကသ့ဧါ ခိၣ်နၢ်ဒ်န့ၣ်သ့ၣ်တဖၣ်န့ၣ် ဖိသ့ၣ်လံၤသ့ၣ် နမ့ၢ်သ့လၢနၤလီၤ နမ့ၢ်တသ့ဘၣ်တနာ်ဘၣ်လီၤ နခါခီပညီယအဲၣ်ဒိးယတၢ်ထံၣ်လီၤ. နာ်က့မ့ၢ်လဲၤဃူဃူ ပပှၤကလုာ်မ့ၢ်တသံဘၣ်ဒ်လဲၣ်ဃီ, နသ့အဝဲတမၤက့ၤဘၣ်ကန့ၣ်ဃီ, နတမၤဘၣ်လၢန့ၣ် ပယီၤကမၤနၤလီၤ ပယီၤကမၤသံနၤလီၤ ပယီၤကဟဲကွံာ်လီၤလီၤ ထီရူၢ်လီၤကဲ, တမ့ၢ်တဲပျံၤသုဘၣ် တဲလံသုဘၣ်. သုးက့ယဲၢ်န့ၣ် ပယီၤဆှၢထီၣ်ပှၤတရူၢ်လီၤ. မဟါကန့ၣ် ဆှၢထီၣ်ဝဲ 2000 ခဲ ဆှၢထီၣ်ဝဲ 14000 လံ. သုးက့သၢ သုးက့တၢ တၢ်ဝဲဟုၣ်လီၤ. ကယါဝဲမုၢ်နီၤ သုးက့လွံၢ် ဆှၢထီၣ်ဝဲဟုၣ်လီၤ. ကယါဝဲမုၢ်နီၤလီၤ. အဃိန့ၣ်န့ၣ် လၢခီၣ်ထံးန့ၣ် သုမ့ၢ်ကဒိကနၣ်လိာ်သး သုမ့ၢ်အဲၣ်လိာ်သးဒ်ဒီပုၢ်ဝဲၢ်အသိးဒီး တၢ်ကဲထီၣ်သးကတအိၣ်ဘၣ်. ယဘၣ်ထံၣ်လိာ်သးတၢ်ဆါဟံၣ်ပူၤမနုၤလီၤဘျီန့ၣ် ကသံၣ်သရၣ်တဂၤန့ၣ် ယဲယမ့ၢ်ကဲကသံၣ်သရၣ်ဒီး ဘၣ်ကဲကသံၣ်သရၣ်လၢ တဘၣ်ဘ့လဲၣ်နီတဂၤဘၣ်. ဟဲလၢ KTLA ဒီးကသံၣ်သရၣ်န့ၣ် မူဒါဝဲလၢကဘၣ်ဃုယၤလီၤ. ဟဲလၢ KNU ဒီးကသံၣ်သရၣ်ဒီး ဘၣ်ဃုယၤလီၤ. ဒ်သိး ကၠိဘၣ်ယၤတဖျၢၣ်အပူၤလီၤ. ကၠိဘၣ်ယၤတဖျၢၣ်အပူၤဒီး ခီပညီသုးခိၣ်ခံဂၤန့ၣ် မ့ၢ်ဘၣ်ကၠိဘၣ်ယၤပူၤဒီး ဘၣ်လဲၤလၢကၠိဘၣ်ယၤပူၤ ဘၣ်ထံၣ်လိာ်သးဒီးတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်မ့ၢ်တဲဘၣ်ကနၤလီၤ. ဒ်သိးပှၤဘၣ်သီခါဖိလီၤ ပၢဒၣ်မ့ၢ်အ့ၣ်လိာ်သးဘၣ်လဲၤထံၣ်ဒီးသီခါ သီခါဘၣ်သိၣ်လီၤဒ်န့ၣ်. အံၤလဲၤလၢတၢ်ဆါဟံၣ်ပူၤန့ၣ် မၤမ့ၢ်မုၢ်နီၤ တၢ်အံၤ တမုၢ်နီၢ်ဘၣ်ခဲကသရၣ်တဂၤဒူၣ်န့ၣ် သရၣ်သုးခိၣ်ပၢ်မှံဂၤ နမၤန့ၢ်ယၤလၢတထံၣ်နၤ လၢဂၤအံၤ လၢန့ၣ်တဂၤ မၤသံလီၤက့ၤသး တကတၢၢ်နီတဘျီလၢၤဘၣ်အဝဲန့ၣ်. သုကလဲၤလၢထံသဘျ့ကီၢ်သဘျ့ သုကလဲၤလၢတၢ်ပၢလီၤသးခွဲးယာ် သုကလဲၤလၢ ပတၢ်လိၣ်ဘၣ်အဖီခိၣ် အ့ၣ်လိာ်သးဒ်အံၤမးတကတၢၢ်ဘၣ် ဒီးပၢလီၤသးမးတသ့ဘၣ်န့ၣ် တၢ်ဘၣ်ယိၣ်ဘၣ်ဘှီအိၣ်ဖးဒိၣ်ညါ လၢနကလဲၤဆူမဲာ်ညါတမ့ၢ်ဧါ ဖိသ့ၣ်လံၤသ့ၣ်. တၢ်လၢထံလၢကီၢ် နဘၣ်ပၢလၢတၢ်အဲၣ်တၢ်ကွံ နဘၣ်ပၢလၢတၢ်အဲၣ်ဖ့ဆၢမဲာ် နဘၣ်သိၣ်နဘၣ်တဲညါက့ၤန့ၣ် တဘၣ်မ့ၢ်ဒ်အံၤဘၣ်. အံၤခဲကဲတမ့ၢ်ဒီးသိၣ်လိာ်သးတဲလိာ်သး သုထံၣ်ဧါယကျိပျီအံၤ နထံၣ်ဧါယကျိပျီအံၤ ဒ်အံၤန့ၣ် ပျးသးလၢကျိပျီ အဃိန့ၣ် တၢ်ပၢဆှၢသ့ၣ်တဖၣ်အံၤန့ၣ် လီၤပျံၤ ဒီးပက့ၤကွၢ်ကဒါက့ၤလၢန့ၣ်တကပၤ KTLA ဒီး ကမၤကမၣ်တၢ်သိၣ်တၢ်သီဒိၣ်ဒိၣ်မုၢ်မုၢ် ဒ်သိးလၢအဝဲသ့ၣ်တဖၣ်တဲဝဲအသိးန့ၣ်ဒီး တထံၣ်နီတမံၤက့ၤဘၣ်. အိၣ်ဝဲဒၣ်တခါလၢတၢ်တဒိကနၣ်လိာ်သးဘၣ်န့ၣ် လဲၤခီမုၢ်နၤခီန့ၣ် ဟးခီ 6 နၣ်ရံၣ်တုၤလၢခီ 6 နၣ်ရံၣ်န့ၣ် လဲၤတဂ့ၤ တၢ်ဝဲန့ၣ်လီၤဒီး တၢ်တခါန့ၣ်န့ၣ် လၢတၢ်တခါန့ၣ်အဃိန့ၣ် တၢ်ဖ့ဆၢန့ၣ် ကဲထီၣ်ဒိၣ်လီၤတၢ်တခါန့ၣ်လီၤ. နလဲၤဘျီလၢနဘျးဝဲန့ၣ် သံဘျီဒီးလၢန့ၣ် တၢ်ဖ့ဆၢဒိၣ်ထီၣ်ဝဲလၢ တမ့ၢ်သံသံလၢဆၣ်ဖိကီၢ်ဖိဒီး သံလၢပှၤဟီၣ်ခိၣ်ဖိဒီးမ့ၢ်ဧါ, သးသမူလုၢ်ဒိၣ်ပှ့ၤဒိၣ်ဒီး လၢန့ၣ်တၢ်သူၣ်က့ၣ်သးက့ၣ်ကဲထီၣ်လီၤလီၤ. ဘျီန့ၣ် သ့ၣ်ညါချၢသးခံကူၣ်သံလီၤလီၤသးတနီၤ မၤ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 ဒုးလီၤသး, နံၤကဝဲၢ်ပျီၢ်ကဒီးလဲၤခးပှၤကညီ, နထံၣ်ဧါကီၢ်သူလ့ၤတဲဝဲဒၣ် တမျး, အဲၣ်ခွံတဲဝဲဒၣ် အတမျးဧၢ ကဲထီၣ်က့ၤလၢ အဲၣ်န့ၣ်ကဲထီၣ်က့ၤလၢတမျးဒ်န့ၣ်, အတၢ်အံၤန့ၣ် အဃိန့ၣ်တညီဘၣ်. ဘျီန့ၣ်ဒီးတဲဝဲပှၤသ့ၣ်တဖၣ်န့ၣ် ကဲမၤန့ၢ်ပယီၤတၢ်မၤတဲဝဲဒၣ်, မၤန့ၢ်ပယီၤတၢ်မၤ အတၢ်ပနီၣ်လိၤ ပယီၤတၢ်ပနီၣ်တအိၣ်နီတခါဒီး မၤန့ၢ်ပယီၤတၢ်မၤယါလီၤ. လၢအဝဲသ့ၣ်အီၤဒီး ထီၣ်န့ၢ်ဝဲဒၣ်သုးကလၢၤတဖျၢၣ် ပယီၤနီၣ်တယၢ်ဝ့ၤဝီၤယူၤထီၣ်သး, အဝဲသ့ၣ်နီၣ်တယၢ်တအိၣ်လၢၤ အဝဲတပာ်သူၣ်ပာ်သးဒီး အဃိန့ၣ်န့ၣ် လီၤဆီ ပမ့ၢ်ကွၢ် ပမ့ၢ်ပဲာ်ထံနီၤဖးကဒါက့ၤလၢတၢ်နဲၣ်လီၤတဘျီညါအံၤ လၢတၢ်ကဘၣ်မၤလီၤမၢ်ကွံာ်ဝဲဒၣ် သုးခိၣ်အဲၣ်ခွံ သုးခိၣ်ပၢ်မှံအီၤန့ၣ် တယဲၤခးဒိၣ်ကတၢၢ်န့ၣ် မ့ၢ်ဝဲဒၣ်သုးခိၣ်ယၤနၤလီၤ. အဝဲန့ၣ်တယဲၤခးဒိၣ်ကတၢၢ်လီၤ တၢ်တဒူၣ်န့ၣ်လီၤ. တၢ်တဒူၣ်န့ၣ်န့ၣ် တမ့ၢ်ပှၤသ့ၣ်တဖၣ်လၢမၤဝဲဒၣ်တၢ်ပၢဆှၢတံၢ်နီတမံၤ မၤအီၣ်တၢ်ပၢဆှၢဒီး ကၢ်သိးဘိယၤနၤဒူၣ်န့ၣ် တမ့ၢ်ဒုးပယီၤဘၣ် တၢ်တဒူၣ်န့ၣ် ကဲထီၣ်လၢဒုးယၤခိၣ်နာ်က့ နီၢ်နီၢ်ပှၤန့ၣ် နဘၣ်ပာ်လၢ အဝဲန့ၣ် မုၢ်ကျိၤဝဲၤကွာ်ခိၣ်အီၤ မ့တမ့ၢ်န့ၣ် အဝဲန့ၣ် ခီပညီ ဘၣ်နၤယ့မူမး လၢပှၤပၢၤက့ယၤန့ၣ် အဝဲန့ၣ်ကိညၢ်တစဲးဖိ နလဲၤပာ်လၢဒုးယၤခိၣ် တဘၣ်ဒုးယၤခိၣ် နဘၣ်မ့ၢ်ကလၢ သုးခိၣ်အဲၣ်စ့ဝါဒူၣ်န့ၣ် သုးခိၣ်ဒးဘီဒူၣ်န့ၣ်ယၤ ဟးဒုးဝ့ၤဝီၤတၢ်ဒူၣ်န့ၣ် နမၤဒုးယၤခိၣ်လၢသုးခိၣ် အဝဲန့ၣ်မနုၤလဲၣ် ယၤနၤဘျီဒၣ် တၢ်မနုၤကဲထီၣ်သးလီၤခဲ သုးက့ဃုပူၤန့ၣ် အနံၣ်ပှဲၤပှဲၤလါပှဲၤပှဲၤအံၤ တၢ်မနုၤအကဟုကညီၢ်အိၣ်ထီၣ်လီၤ သုးက့ဃုပူၤ အိၣ်ဝဲတိၤတၢ်ရ့လိာ်မုာ်နီၣ်ဂံၢ် 1 နီၣ်ဂံၢ် 2 ခံဘိန့ၣ် တမ့ၢ်ပှၤကညီတၢ်, နလဲၤသူၣ်မံသးမံတသ့ဘၣ်တိၤခံဘိန့ၣ်, တမ့ၢ်နတၢ်ဘၣ်သးခုတဂ့ၤ. နကဘၣ်သးခုလၢနပှၤကလုာ်န့ၣ် ဟ့ၣ်ဂံၢ်ဟ့ၣ်ဘါနအိၣ်ဒီးနၤ နာ်က့ဘိယၤနၤန့ၣ် နကွၢ်မ့ၢ်ထံ အပှၤသ့ၣ်တဖၣ်န့ၣ် အါတက့ၢ်ကဲယိၤ တလၢ ပယီၤ ကချ့ၣ် ကချ့ၣ်သ့ၣ်တဖၣ်န့ၣ် အဖိလံၤအါတက့ၢ်လီၤ. အဃိန့ၣ် နကဲလၢနပၢထီၣ်ပှၤကညီဒီး လၢနတၢ်ကရၢကရိပှၤကညီတအိၣ်, အဃိန့ၣ်ထံပှၤကညီခိၣ်နၢ်တၢ်ကရၢကရိသ့ၣ်တဖၣ်န့ၣ် မ့ၢ်မၤတၢ်န့ၣ် ဘၣ်ကွဲးလၢပယီၤတၢ်ပယီၤအိၣ်မး, မ့ၢ်မၤတၢ်န့ၣ် အဃိန့ၣ် တၢ်ပနီၤဖးဝဲတၢ်ဒူၣ်အဆၢတဘၣ်မူနီၢ်နီၢ်ဘၣ်အဃိန့ၣ်ဒီး ပဝဲသ့ၣ်တဖၣ်န့ၣ် ပအီၣ်ယၤန့ၣ် ပဟးဃါဃုာ်အီၣ် ပဟးအီၣ်ကွၢ်တၢ် မ့ၢ်တခါပအီၣ်ကွၢ်သံဧါတသံဧါ, ဟးဒ့အီၣ်ကွၢ်သ့ၣ်သူလၢပှၢ်သၣ်သ့လၢဝါလၢဒ့တခါ လီၤဂာ်လၢညါကလၢအိၣ်လၢ ကီၢ်ကၠီၣ်တဲၣ်ပူၤ လၢဒဲကဝီၤပူၤ ထံ မလဲၣ် ခုမ့ၢ်တရံးလၢ်ဟီ မၤန့ၣ် တၢ်ခါနဲမူယဲသးတခီလၢ်ဟီ ဟးဒ့ထီၣ်ဝဲ ဟးသူၣ်ထီၣ်ဝဲ လဲၤဃုာ်ဒီးယၤမတၤကၠီလီၤဘျီန့ၣ် အီၣ်ကွၢ်တၢ်သ့ၣ်လၢအူတဒ်သိးဘၣ် မ့ၢ်နၢလီၤဂာ်လိာ်သးန့ၣ် ပှၤကညီဖိန့ၣ် အီၣ်ဘူၣ်ကွၢ်ခါလီၤ. အီၣ်ဘူၣ်တသံဘၣ်တၢ် တၢ်တဲလီၤဝဲတၢ်ဒိးလၢ်လၢအီၣ်န့ၣ် ကနီၣ်ဘၣ်ပှၤအီၣ်ဝဲန့ၣ်ဒီး တမ့ၢ်လၢပှၤအီၣ်ကျီၢ် ကျီၢ်အီၣ်နီၣ်တမ့ၢ်ဒီး ပှၤကညီဘၣ်အီၣ်န့ၢ်ဒံးနီၣ်သ့ၣ်တဖၣ်န့ၣ် အထံကဲသံဂံၢ်ဘါဒံးန့ၣ် အဃိန့ၣ် ကျီၢ်ညၣ်န့ၣ် တၢ်လၢတၢ်ဖံးတၢ်ညၣ်လၢကျီၢ်ဝါဖံးဒိၣ်န့ၣ် အပှ့ၤဒိၣ် အီၣ်တၢ်ဒိးတၢ်လၢ်ဒူၣ်န့ၣ် နဲနာ်က့နမ့ၢ်အီၣ်တၢ်ဒိးတၢ်လၢ်နာ်က့ ခီပညီ နဲနာ်က့နဖံးန့ၣ်ညၣ် နအိၣ်ဆူၣ်ချ့ဂ့ၤဂ့ၤ လီၤဆီန့ၢ်ပှၤဂၤဒ်န့ၣ်တကဲးဖိ. အဃိန့ၣ်န့ၣ် ပသ့ၣ်ညါ လၢဆူမဲာ်ညါဒ် မ့မ့ၢ်လၢသုးက့လွံၢ်ပူၤ မ့မ့ၢ်တၢ်အိၣ်သးဒ်အံၤဒီး ကဲထီၣ်ဘၣ်, ကဲထီၣ်တၢ်အဲၣ်ဘၣ်ရၢဧၢ, ကဲထီၣ်တၢ်အဲၣ်ဘၣ်. မ့ၢ်မၤဝဲဒ်ဖိစၢ်ဒီး KTLA လၢ ဆၣ်ကဆီသုးတြိၤဒီး အဝဲန့ၣ် တၢ်မုၢ်လၢ်ဒီး တအိၣ်ဘၣ်မး လၢ အဝဲသ့ၣ်တဖၣ်န့ၣ် ကစဲးဂဲၤဆူမဲာ်ညါမး. ကၢ်သိးလီၢ်ခၢၣ်သးပူၤ ကၢ်သိးသုးခိၣ်ကျၢၢ် ဘျးနၢ်ဒူၣ်န့ၣ် တၢ်တခါအံၤအိၣ်ဘံ ပကဘၣ်ဆှၢအါထီၣ်ပသုးဖိအဂၤ 1000 ဧါ, 500 စ့ၢ်ကီးဒီး တဲဘၣ်ဘၣ်ဘၣ်န့ၣ် အဝဲန့ၣ် ညီသ့ မ့ၢ်ဆှၢလီၤသုးရ့ၣ်သၢရ့ၣ်ဒီး ကန့ၣ် သုးရ့ၣ်အိၣ်ဒီဒူၣ်ဒီး ဆှၢလီၤဘၣ်ဆှၢစ့ၢ်ကီးမး. မ့မ့ၢ်မၤလီၤဝဲကန့ၣ်ဒီး ကကိညါ မ့တမ့ၢ်ဒ်န့ၣ်ဒီး သုးခိၣ်အဲၣ်ခွံသ့ၣ်တဖၣ်န့ၣ် မၤမၤမၤတၢ်န့ၣ် လီၤစှၤလီၤစှၤ တနီၤက့ၤပာ်လီၤစုကဝဲၤ တနီၤက့ၤပာ်လီၤ စုကဝဲၤလီၤဒီး နတၢ်လီၤမၢ်လဲၣ်လီၤ. နဘၣ်ဆှၢလီၤသုးရ့ၣ်ကရ့ၣ်ခံရ့ၣ်ယါန့ၣ်မး ယဟံးကူၣ်လီၤမးတခါန့ၣ် တၢ်ပတၢ်တဲလီၤလီၤမး တၢ်နသုးရ့ၣ်သုးဖိအိၣ်လီၤလဲၣ် မၤမၤယါန့ၣ်လၢနဂၤန့ၣ် ပှၤမၤဆီၣ်တံၢ်ဆီၣ်ထံဆီၣ်ထံလီၤ အိၣ်လၢာ်လီၤဒီး တၢ်ဘၣ်ယိၣ်အိၣ်မး ပှၤကညီဖိတၢ်ပၢဆှၢတၢ်မၤန့ၣ် ဝဲလၢညါကဲ ဖုသုးခိၣ်ကျၢၢ်ဘိမၠးန့ၣ် မ့ၢ်မၤတၢ်ဒုးန့ၣ် စ့ၢ်ကီးသုးကဘၣ်ဟဲလူၤထွဲမး လၢတၢ်မဲာ်ညါတဒူၣ်လီၤဘှံးလီၤဘှါ 3 သီ 4 သီ တအီၣ်ဘၣ်မ့ၤအီၣ်ဘၣ်ထံဘၣ် နတလဲၤလဲၤလီၤဘၣ် နတလဲၤလူၤဘၣ် ပှၤဒူၣ်န့ၣ် ခးသံလီၤသး ပယီၤခးသံအီၤ ညီဘၣ်ဝဲန့ၣ် ပျံၤတၢ်လၢၤဘၣ် ဒ်န့ၣ် ပှၤတဒူၣ်န့ၣ် ကဘၣ်အိၣ်တလဲ ကဘၣ်လဲၤလူၤန့ၢ်က့ၤအီၤဒ်န့ၣ် စ့ၢ်ကီးယါန့ၣ်ဘၣ်. ခဲကဲသုးခိၣ်အဲၣ်ခွံသ့ၣ်တဖၣ်နာ်က့ဒီး လၢဘၣ်လဲၤဘၣ်ဃ့ၢ်ဒီတလါတီၢ်ပူၤအံၤန့ၣ် ကဘၣ်လဲၤခီဖျိတၢ်တဘျုးမံၤသၢ တၢ်လၢပှၤကညီနအိၣ်လၢပှၢ်ပူၤတဂၤ နအိၣ်လၢဟံၣ်ပူၤတဂၤဒီးလီၤဆီဝဲ နအိၣ်လၢပှၢ်ပူၤတဂၤ နဘၣ်ဖီမ့ၤလၢတၢ်ပျံၤတၢ်ဖုးအဖီခိၣ်န့ၣ် မ့ၣ်အူခုမးမးတဘူၣ်ဘၣ်န့ၣ် အဝဲန့ၣ် ကဲပှၤဟးလူၤဆှၢနၤလၢကၠီကပ့ၤဒူၣ်န့ၣ်တၢ် တလိၣ်ပှၤလူၤဃုနၤလၢခီၣ်ဒ့လဲၣ် မ့ၢ်ဧါ. ပှၤလၢကၠီကပ့ၤဒူၣ်န့ၣ် ပှၤဂၤအိၣ်ဖဲလဲၣ်အံၤန့ၣ် မ့ၣ်အူခုထီၣ်ဖဲလဲၣ် ပှၤလူၤဃုနၤဘၣ်ဘျီဃီလီၤ. အဃိန့ၣ်န့ၣ် ဘၣ်ဖီတၢ်ဒီးဘၣ်ပျံၤ ပှၤမၤလီၤပျံၤတၢ်န့ၣ် အဃိန့ၣ် နဘၣ်လဲၤခီဖျိတၢ်လၢသုး တၢ်လၢသုးတၢ်ဖံးတၢ်မၤန့ၣ် တညီဘၣ် တမုာ်တယုၢ်ဘၣ်. တၢ်လၢသုးတၢ်မၤန့ၣ် အဝဲန့ၣ်ဖးကီညါ နမ့ၢ်ဘၣ်ကိးမံၤကိးမံၤန့ၣ် နဘၣ်ကိးမံၤလီၤ. နတကိးမံၤဘၣ် နဟီၣ်န့ၢ်ဘၣ် တၢ်မဲာ်ညါ နဟီၣ်ပှၤယါနၤလီၤ. မ့ၢ်တၢ်မဲာ်ညါ ပယီၤအိၣ်လီၤ ယဲၢ်ချံလဲၣ် နကလဲၤဖီတၢ်မဲာ်ညါလီၤ ယဲၢ်ချံ နဟီၣ် နဟီၣ်ပှၤသီလီၤနၤ တဲနၤညီဘၣ်. အဃိန့ၣ်န့ၣ် ဖိသ့ၣ်လံၤသ့ၣ်နီၤ သုဟ့ၣ်ဂံၢ်ဟ့ၣ်ဘါဒီး ဟ့ၣ်ဂံၢ်ဟ့ၣ်ဘါလိာ်သးမနီၤ ကၢ်သိးယဲဒ် ယတအဲၣ်ဝဲဘၣ် တၢ်အ့ၣ်လိာ်ဆိးက့လိာ်သး တၢ်ဘၣ်ဒိဘၣ်ထံးလိာ်သးဒ် လၢယၤတဂၤဒ်တလီၤကီဘၣ်မး. ဘၣ်မနုၤဃိလဲၣ်န့ၣ် ပဝဲပလီၢ်ကီတၢ်အဲၣ်တၢ်ကွံလီၤ. ပမ့ၢ်နၢ်ဟူလၢ သုးခိၣ်အဲၣ်ခွံ သုးခိၣ်ပၢ်မွ့ သုးခိၣ်ဖိလ့ သုးခိၣ်ဖိတၢ်ဒူၣ်ဒူၣ်န့ၣ် ထံၣ်လိာ်သး လဲၤဟ့ၣ်ဂံၢ်ဟ့ၣ်ဘါလိာ်သး ခီပညီမၤကူမၤဖိလိာ်သး ကန့ၣ်ဒ်ပနၢ်ဟူပသးခုဝဲန့ၣ် ဒီးပဒိးသုအံၤ တနွံညါအံၤ တလါညါအံၤ ပဟ့ၣ်သုန့ၢ်ပှဲၤအံၤလီၤ ဒ်န့ၣ် လၢခံတလါပကမၤအါထီၣ်န့ၣ် ပမ့ၢ်နၢ်ဟူဒ်န့ၣ် မတၤတဂၤလဲၤသးကအုး မ့ၢ်ပကသးခုထီဘိလီၤ. အံၤတမ့ၢ်တနံၤနံၤဒီး သုလဲၤကူၣ်မၤသံလိာ်သး 2 နံၤနံၤဒီး သုလဲၤဒိးလီၤမ့ၣ်ပိၢ် 3 နံၤနံၤဒီး ဘၣ်ဒီးမ့ၣ်ပိၢ် 4 နံၤနံၤဒီး ဘၣ်ကၠီၤလၢကၠီၣ်တဲၣ်ကီၢ် 5 နံၤနံၤဒီး ဘၣ်ဃုမၤသံလိာ်သးတနံၤဒီးတနံၤန့ၣ် သုတၢ်န့ၣ် အမုၢ်နံၤမုၢ်သီလၢာ်လီၤဖဲန့ၣ်ဒီး လၢသုတၢ်ဆိကမိၣ်ပူၤ လၢသုကန့ၢ်ထံန့ၢ်ကီၢ် န့ၢ်တၢ်သဘျ့ န့ၢ်တၢ်မၤနၢၤပယီၤမီၤစိရိၤ သုတဆိကမိၣ်လၢၤ. ဆိကမိၣ်ဒီးမုၢ်ကျိၤဝဲၤကွာ်လီၤဒီး ပှၤလၢမၤတံာ်တာ်မုၢ်ကျိၤဝဲၤကွာ်န့ၣ် မၤကူၣ်မၤသံဝံၤခဲလၢာ် အဝဲန့ၣ်နဆိကမိၣ်ကွၢ်မး, ပဝဲပှၤကညီတၢ်အိၣ်မူတုၤဖဲန့ၣ်လီၤ. မၤသံလိာ်သးဒ်အံၤ, ဘၣ်လၢပယီၤဘၣ်ဟဲမၤသံနၤသ့မ့ၢ်ဧါနီၤ. ပယီၤငါန့ၢ်သုလၢပယီၤဟ့ၣ်ပၠးသုမုၢ်ကျိၤဝဲၤကွာ်ကျိၤကဲလီၤ ပှၤလၢဟဲမၤစိာ်ဒုန့ၣ်သ့ၣ် မၤသံခဲလၢာ် အဝဲန့ၣ်သုမၤန့ၢ်မတၤတၢ်မၤလီၤ. သုမၤန့ၢ်ဒုၣ်ဒါတၢ်မၤလီၤ သုတသ့ၣ်ညါဘၣ်. သုတဲလၢပှၤသ့ၣ်တဖၣ်န့ၣ် မၤန့ၢ်ဒုၣ်ဒါတၢ်မၤ, မ့ၢ်မၤန့ၢ်ဒုၣ်ဒါတၢ်မၤဒီး စံၣ်လီၤကွံာ်သု မ့ၢ်ယဲသ့ၣ်သုပဲာ်လိဒုၣ်န့ၣ် သုစံၣ်လီၤဘူးယၤ, နီၢ်သိကျိၤအတၢၢ် 60 ဘျဲၣ်ညါဒီး ပၢဘၣ်ဝဲအတၢၢ် 60 70 ညါဒီး သိကျိၤန့ၣ် ကျဲသ့ၣ်တဖၣ်န့ၣ် ခ့ညိအီၣ်ဘၣ်ဝဲန့ၣ်, သုမ့ၢ်တအီၣ်ဘၣ်ဘၣ် သုစံၣ်လီၤကွံာ်သၢ မ့ၢ်ယဲန့ၣ် သုမ့ၢ်တမၤ သုမ့ၢ်တမၤန့ၢ်ပယီၤတၢ်မၤဘၣ်န့ၣ် စံၣ်လီၤတမုာ်ယဲၢ်ဘၣ်န့ၣ်ဧါ. ပှၤလၢဆ့ၣ်နီၤလၢကျဲဘၢနၤ သးမုာ်သးတယုၢ် သူၣ်ပှံၢ်သးပှံၢ် သူၣ်ထီၣ်သးထီၣ်တၢ်ဘၢကလၢာ်န့ၣ် ကွၢ်စၢ်ပှဲၤနၣ်ရံၣ်လဲၣ်. အဃိန့ၣ်ဒီးတနံၤညါန့ၣ် တတဲတၢ်အါဘၣ်တဲပှဲၤန့ၣ်လီၤ. ဒီးယအဲၣ်ဒိး အဝဲန့ၣ်တဲဒ်အံၤလီၤ. တၢ်ထံတၢ်တီဒ်ကွၢ်လီၤပှၤယွၤဖိယွၤလံၤ ကသးသုးခိၣ်ပၢ်မှဲသ့ၣ်တဖၣ်န့ၣ်ဒီး ပတဲသုလံဒီး လဲၤလၢက့ၤလဲၤလၢဖံးလဲၤမၤန့ၣ် အိၣ်ဒီးကဒံ အိၣ်ဒီးတၢ်ပလီၢ်ပဒီ ဒီးတၢ်ခဲလၢာ်ခဲဆ့န့ၣ် တၢ်လၢကဟဲဘၣ်ပှၤသတူၢ်ကလာ်န့ၣ် မတၤတဂၤမးတထံၣ်ဝဲဘၣ် နတထံၣ်ဘၣ်. အဝဲန့ၣ်မ့ၢ်တၢ်သတူၢ်ကလာ်လၢယီၢ်ဘၣ်မ့ၣ်ပိၢ်န့ၣ် မ့ၢ် KNU တၢ် မ့ၢ်မတၤတၢ်ဒ်ယဲတတဲဘၣ် ယတသ့ၣ်ညါဘၣ် မ့ၢ်ကွၢ်လၢကတဲဝဲန့ၣ် KNU ဒိးလီၤဝဲဒီးသုသ့ ဘၣ်လၢကစၢ်မ့ၣ်ပိၢ်ဒီးသုသ့ မ့ၢ်တဘၣ်ဘၣ်ဒီးသုသ့ယါန့ၣ် တၢ်ဒုးဒုးဟီတမ့ၢ်ပတၢ်မၤ ပတၢ်မၤဟီန့ၣ်ဒီး တၢ်လၢသုးန့ၣ် သုးခိၣ်တဂၤတဂၤန့ၣ် နကဘၣ်သ့ၣ်ညါ မ့ၣ်ပိၢ် နလဲၤတၢ်လီၢ်လၢတပူၤဖျဲးဘၣ်န့ၣ် မ့ၣ်ပိၢ်ဟဲနကဘၣ်သမံသမိးဒ်လဲၣ် နကဘၣ်စဲကွံာ်မ့ၣ်ပိၢ်ဒ်လဲၣ်န့ၣ် နကဘၣ်အိၣ်ဒီးတၢ်မၤလိမၤဒိးလီၤတံၢ်လီၤဆဲး မ့ၣ်ပိၢ်န့ၣ် နကလဲၤတထါဒီးတထါ နကဘၣ်လဲၤန့ၢ်တထါတထါလီၤ. တခီယီၢ်တခီယီၢ်လီၤ နခီယီၢ်လီၢ်လီၢ်ဝဲန့ၣ် တအိၣ်နီတမံၤဘၣ် စဲထီၣ်ဆိခီယီၢ်လီၢ်ဝံၤဒီး ပှၤလၢလီၢ်ခံဒီး ပိာ်ထီၣ်ဝဲန့ၣ်ခီယီၢ်လီၢ်လီၤ. လၢနမဲာ်ညါတဂၤ နခီယီၢ်လီၢ်မ့ၢ်ဘၣ်မ့ၣ်ပိၢ်ဒီး ပှၤလၢမဲာ်ညါတဂၤန့ၣ် လဲၤဆိလီၤမးန့ၣ် အဃိတၢ်လၢတၢ်စ့မ့ၣ်ပိၢ်န့ၣ် မ့ၢ်တၢ်လၢအရ့ဒိၣ်က့ၤ ဒီးတၢ်ဒ်သိးခဲအံၤန့ၣ် သုးခိၣ်ပၢ်မှဲဒီး အဝဲန့ၣ် ဘၣ်စံၣ်လၢပှၢ်ပူၤ တဘျုးလၢအသီတဘျုးလၢနွံဒီး ဘၣ်ဒီးဒ်အံၤဒီး ခီပညီတၢ် ယဲယတဲလၢခီပညီတၢ်ဟဲဝံဟဲစိာ်တမ့ၢ်မး ခီပညီတၢ်ဘၣ်ဒိဘၣ်ထံးန့ၣ် ဟဲကဲထီၣ်သးသ့မံၤမံၤလီၤ ပှၤထီၣ်ကွဲနာ်က့ လီၤတဲာ်လၢသ့ၣ်ခံသ့လီၤန့ၣ် ပှၤလူၤထံနာ်က့လီၤအုးသ့လီၤမး ပှၤမၤခုးနာ်က့န့ၣ် ဘၣ်ဒိသ့လီၤ ဒ်န့ၣ်အသိးပှၤသုးဖိနာ်က့ဘၣ်ဒိသ့လီၤ ယအဲၣ်ဒိးတဲဒ်န့ၣ် ဒီးတဘျီညါအံၤဘၣ်ဒိဒီး လၢခံဘျီအိၣ်ဒီးတၢ်ပာ်သူၣ်ပာ်သးပလီၢ်သး သုတဘၣ်ဒိလၢတဂ့ၤန့ၣ် တၢ်လၢပဒုၣ်ပဒါမ့ၢ်ဂ့ၤ ပပှၤကလုာ်အဒုၣ်အဒါမ့ၢ်ဂ့ၤ ပကစၢ်ဒုၣ်ဒါမ့ၢ်ဂ့ၤန့ၣ် တမံခ့မံသပ့ၤဘၣ် ဒ်သိးတၢ်ဆိးတၢ်ဆါန့ၣ်လီၤ. အဝဲကဟဲဘၣ်ဝဲဒၣ်ပှၤဟီၣ်ခိၣ်ဖိတဂၤန့ၣ် ယခိၣ်သၣ်ခံဆါထီၣ်ဟါမ့ၢ် နကဲပှၤဟီၣ်ခိၣ်ဖိယိယိလီၤ နပာ်လီၤသးလၢနအိၣ်ဆူၣ်အိၣ်ချ့တသ့ဘၣ် နကဲပှၤဟီၣ်ခိၣ်ဖိယိယိတဂၤန့ၣ် နဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်တဘ့ၣ်အတၢ်ဆိးတၢ်ဆါန့ၣ် မ့ၢ်နအီၣ်မ့ၢ်နအီၣ်တၢ်မ့ၢ်ကမၣ်န့ၣ် မ့ၢ်ကဲထီၣ်ဝဲဒၣ်ကသိး ပညးထီၣ်လံဟီမ့ၢ် တအီၣ်တဖီဘၣ်ယိန့ၣ်မး မ့ၢ်နဟးအီၣ်တကံၤယၤ နဟးအီၣ်ပူၤအူဧါ ကသိးယဲယဟးအီၣ်ကံၤတန့ၢ်ဘၣ်ယၤန့ၣ် ကနဲကွဲဒူၣ်န့ၣ် ဖျၢၣ်ဒူၣ်န့ၣ် အကၠီယအီၣ်တန့ၢ်ဘၣ်ယၤ ယအီၣ်န့ၣ် ယကဖိလီၤလီၤ ယန့ၣ်မး ယတၢ်အီၣ်တၢ်အီသ့ၣ်တဖၣ်လၢပအီၣ်တတဲာ်ဘၣ် ဟီၣ်ခိၣ်ချၢအိၣ်ဒီဒူၣ်လီၤ လၢကဟဲဘၣ်ပှၤန့ၣ် တဘျီတခီၣ်န့ၣ် မ့ၢ်ခိၣ်သၣ်ဃံဆါ နၢ်သၣ်ဃံဆါ ကံတကံ ခီၣ်တကံ ကလံၤဂၢၢ်ကလံၤဂဲၤ ဟၢဖၢကျၢၤဟၢဖၢလဲၤ ဘၣ်ပှၤဝဲထီဘိလီၤ ပဝဲပှၤကညီဖိန့ၣ် အဃိ ဒ်န့ၣ်အသိးလီၤ ဒုၣ်ဒါန့ၣ် အဝဲဟဲဃုနၤ တမံၤတမံၤဃုနၤကျဲဒဲးန့ၣ်လီၤ. သုးကျိၤပူၤန့ၣ် အဝဲနုာ်လီၤဝဲဒ်ဂၤန့ၣ် မ့ၢ်ဘၣ်သးဟ့ၣ်နၤခိၣ်သၣ်ဃံဆါဒီးဟ့ၣ်နၤဘျီဃီလီၤ. အဃိန့ၣ် ဒုၣ်ဒါန့ၣ်ဒ်န့ၣ်လီၤ. နုာ်လီၤဝဲဒၣ်လၢပပှၤကလုာ်ကျါန့ၣ်န့ၢ်လံမးနီၤ. အဃိန့ၣ် ပပှၤကလုာ်န့ၣ် နီၣ်ဂံၢ်တၢန့ၣ် တဘၣ်မ့ၢ်လၢထူၣ်ဖျဲးထီၣ်က့ၤလၢ အဝဲန့ၣ် တၢ်ဆီၣ်ဘံၣ်ဆီၣ်ဘၢ ပယီၤမီၤစိရိၤ နီၣ်ဂံၢ်တၢန့ၣ် အဝဲသ့ၣ်တဖၣ်န့ၣ် ကဘၣ်ထူၣ်ဖျဲးထီၣ်က့ၤလၢတၢ်အီၣ်ကျိၣ်အီၣ်စ့ တၢ်မၤအီၣ်မုၢ်ကျိၤဝဲၤကွာ် ကဘၣ်ထူၣ်ဖျဲးထီၣ်က့ၤနီၣ်ဂံၢ်တၢတခါအံၤ နမ့ၢ်တထူၣ်ဖျဲးထီၣ်ဘၣ်ဒီး တၢ်ခါအံၤဒီး နပှၤကလုာ်ဒီတကလုာ်န့ၣ် နကတုၤလၢတၢ်ထူၣ်ဖျဲးထီၣ်က့ၤ ကညီဒီတကလုာ် တၢ်ထူၣ်ဖျဲးသုးမုၢ်ဒိၣ်ဒီး မၤထူၣ်ဖျဲးထီၣ်ပှၤကလုာ်တန့ၢ်လၢၤဘၣ်. လီၤတံၢ်လီၤမး ပပှၤကလုာ်ထူၣ်ဖျဲးလၢတန့ၢ်ဘၣ်. ခီဖျိလၢအဝဲသ့ၣ်တဖၣ်န့ၣ် တမ့ၢ်လၢအကဒုးတၢ်လၢအပှၤကလုာ်ထူၣ်ဖျဲးထီၣ်အဂီၢ်ဘၣ်. အဝဲသ့ၣ်တဖၣ်န့ၣ် ဒုးတၢ်လၢအခိၣ်အနၢ်သ့ၣ်တဖၣ် လၢကဒိးန့ၢ်ဘၣ်ဝဲဒၣ် တၢ်တိစၢၤမၤစၢၤ တၢ်ခိတၢ်သွဲသ့ၣ်တဖၣ်အဂီၢ်ဆူမဲာ်ညါအဂီၢ် အဝဲန့ၣ်လီၤ. ပနၢ်ပၢၢ်တၢ်ဃီတၢ်လၢသုး တၢ်ပၢတၢ်ပြးန့ၣ် အိၣ်ဒီးတၢ်မၤတိစၢၤမၤစၢၤဒီး ခီပညီဘၣ်သူဘၣ်သလဲးလီၤ. နၢ်ပၢၢ် နာ်က့ဒီး အဲၣ်လီၤသးကွံလီၤသးမး KTLA အိၣ်ဖဲန့ၣ်ဒီး အဂၤတကထိမးတအိၣ်ဒီး အဒိ မ့ၢ်အိၣ်တကထိနာ်က့တလိၣ် နဘၣ်သးကွံတၢ်ဂီၢ်ဒီး အိၣ်တကထိ နဘၣ်ဒုးအီၣ်တကထိ အိၣ်ခံကထိ နဘၣ်ဒုးအီၣ်ခံကထိဝဲ ကန့ၣ်မး တမ့ၢ်ဒီး မၤလီၤစူၤမၤလီၤစၢ် ဃုဃုဃုဘျီန့ၣ် သူၣ်ခုသးခု နံၤကဝဲပျီကဒီ အဝဲန့ၣ်တဘၣ်ကျၢၤသးလီၤသးတဂ့ၤ ယဲယတကျၢၤသးဘၣ် ဘၣ်လၢ KTLA ယတကျၢၤသးဘၣ် ဘၣ်လၢ KNU န့ၣ် ယတကျၢၤသးဘၣ် ယတဟ့ၣ်ဂံၢ်ဘါနီတပၤဘၣ် တၢ်သံတၢ်ပှၢ်ကမ့ၢ်န့ၣ် နာ်က့ဒီး အဝဲသ့ၣ်တဖၣ်မ့ၢ်ပှၤသူၣ်က့ ညၣ်ပှၢ်ထီၣ်လံဒီး အိၣ်ဒီးတၢ်သူၣ်ဖးသးဆးလီၤဒီး နာ်က့ဒီး ပၢဝဲဒၣ်လီၤဂာ်ဒ်သိး ပှၤဖိသၣ်လီၤ. မ့မ့ၢ်လၢတၢ်ဆိကမိၣ်ဟီဒ်န့ၣ်ဒိၣ်မး ကမၤထဲတၢ်ကိၢ်လိၣ်လီၤ. အသးဟီဒ်န့ၣ်လီၤဂာ်ဒ်သိးဖိသၣ် မိၣ်သးမၤသံတၢ် မိၣ်သးအ့ၣ်လိာ်သး မိၣ်သးမၤဒၢၣ်လိာ်သး မိၣ်သးမၤဆၢလိာ်သး ဒ်န့ၣ်တဂ့ၤဘၣ်. အန့ၣ်ပှၤဖိသၣ်လီၤကဘၣ်မၤဝဲတမ့ၢ်ဧါ သုလဲၤမၤလၢသးပှၢ်ဒူၣ်လီၤဒၣ် တၢ်ညၣ်ဂိၢ်ထီၣ်ဝဲန့ၣ် ကဲ တၢ်ဘျုးဖှိၣ်ဒိၣ်မးလီၤ လၢတနံၤညါအံၤတဲဘၣ်ဒၣ်နီၤ ဒီးပဆၢမုၢ်လၢ်လၢသုးခိၣ်ပၢ်မှဲသ့ၣ်တဖၣ်နာ်က့ဒီး ကဘျါက့ၤနီၤ ကဘၣ်လီၢ်ဘၣ်စးက့ၤဝဲလၢအဆိအချ့နီၤ ပ ပူၤဖျဲးဒီးတၢ်ဘၣ်ကီဘၣ်ခဲ ပူၤဖျဲးဒီးသးသမူတၢ်ဘံၣ်တၢ်ဘၢကိးဒံကိးဂၤဒဲး လၢ KNU တကပၤနာ်က့ဒီး ဘၣ်ဒိဘၣ်ထံးဖိလံၤသ့ၣ်တဖၣ်န့ၣ်ဒီး အိၣ်ဒီးတၢ်ပလုၢ်ပလီၢ် တပၤတပၤတဖုဒီးတဖုဒီး မၤဘၣ်လီၤဖီဒ့လီၤသး အဲၣ်လီၤကွံလီၤသး အဝဲမ့ၢ်ပှၤကညီဖိတၢ်ကတိၤထီဘိလီၤ. အဃိန့ၣ်စံးဘျုးက့ၤသုကိးဒံကိးဂၤဒဲး, စံးဘျုးက့ၤဖိလံၤသ့ၣ်တဖၣ်ကိးဒံကိးဂၤဒဲးလၢ နဟဲနုာ်လီၤဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk န့ၣ်လီၤ. တၢ်ဘျုးလီၤဖိဒိၣ်မး, bye bye.